ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တနံၤညါတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ, ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပၠးဂုာ်တမူတကိး မုၢ်ဂၢ်ဖးတံၢ်နီၤ ဖံဖံဖုဖုနီၤ, လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, ဒီးတနံၤညါန့ၣ်နီၤ ပကဟဲတဲပၠးဂုာ်သုဒီးလၢနတဲ ဘၣ်ဃးဒီးလၢနတဲ ဖိၣ်ဃဲဖါခုနီၤ, ဖိၣ်ဃဲဖါခုဒီးအမိၢ်မုၣ်ကမဲနီၤ, ဖိၣ်ဃဲဖါခုဒီးအမိၢ်မုၣ်ကမဲဒီးအဂ့ၢ်အကျိၤနီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ တမူတကိး မုၢ်ဂၢ်ဖးတံၢ် ဖံဖံဖုဖုလၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ, ပဆိကမိၣ်ဒီးနီၤ ပတမၤယံာ် ပတမၤနီၢ်ပသးလၢၤဘၣ် ဒီးပကလဲၤညီလၢနတဲ ဖိၣ်ဃဲဖါခုဒီးအမိၢ်မုၣ်ကမဲအဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီ, ပှၤဒီဖိမိၢ်န့ၣ် အိၣ်ဝဲခံဂၤနီၤ, အပၢ်ဒုးဘၣ်ဒီးသံသဒၣ်ကွံာ်အီၤလၢနတဲအနီၢ်ဆံးခါလံ, အမိၢ်န့ၣ်ဘၣ်ကွၢ်ဒိးထီၣ်က့ၤဝဲအီၤ နတဲတနံၣ်တစဲးနီၤ တနံၣ်တစဲးန့ၣ်နီၤ, တၢ်တဲလီၤဝဲပှၤဒီဖိမိၢ်ခံဂၤန့ၣ်နီၤ တအိၣ်လၢဒူပူၤသဝီပူၤဘၣ်နီၤ, အိၣ်ဝဲဒၣ်ဒ်သိးလၢ နတဲလၢပှၢ်ခိၣ်လၢပှၢ်ပူၤဒီး မၤအီၣ်ဝဲခုးမၤအီၣ်ဝဲသံၣ်န့ၣ်လီၤနီၤ, တၢ်လၢအဖိတဂၤန့ၣ်နီၤ ကိးဝဲဒၣ်မံၤလၢနတဲ ဖိၣ်ဃဲဖါခုနီၤ, ဖိၣ်ဃဲဖါခု, ပှၤမ့မ့ၢ်လၢဖိၣ်ဃဲဖါခုအိၣ်အဒဲ ဘၣ်ဃးလၢတၢ်လီၢ်တတီၤန့ၣ်နီၤ ပှၤဒဲဒုးတအိၣ်ဘၣ်နီၤ, အိၣ်ဝဲထဲအဒဲတဖျၢၣ်လီၤနီၤ, ပှၤတထံၣ်ညါန့ၣ်နီၤ ဖိၣ်ဃဲဖါခုန့ၣ် တဲဝဲဒၣ်အမိၢ်န့ၣ်, ပှၤမိၢ်ဧၢ တဲဝဲတၢ်တနံၣ်ညါဒီးနီၤ ယကဘၣ်မၤအီၣ်ဂုာ်နခုးနသံၣ်ယဲနီၤ, ဒုးယဆိကမိၣ်သးလၢယကလဲၤဃုဝဲတၢ်လီၢ်တၢ်ကျဲနီတက့ၢ်ဒီး ယကဖဲးထီၣ်ဒီးယကမၤအီၣ်ဂုာ်နခုးနသံၣ်တဲဝဲ, ဒီးတၢ်တခါန့ၣ်ဒုးကွၢ်လၢနဟါလီၤဖိခွါတဲဝဲ, ဒီးနမ့ၢ်မၤမ့ၢ်မုာ်ဟီဒီးနမၤန့ၣ်တဲဝဲ တဘၣ်တၢ်နီတမံၤဘၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဖါခုန့ၣ် လဲၤကွၢ်ဝဲဒၣ်လၢ ဒ်သိးလၢပှၢ်ပူၤန့ၣ်နီၤ, လဲၤဃုဝဲဒၣ်တၢ်လီၢ်တၢ်ကျဲန့ၣ် ဟးစးကွၢ်ဝဲတၢ်လီၢ်တၢ်ကျဲန့ၣ်ဃဲ, ကွၢ်ဒၣ်ဒီးပှၤနီၤ တၢ်လီၢ်တလီၢ်ဒီး ဘၣ်ဒီးယမ့ၢ်မၤအီၣ်ဘု ယမ့ၢ်မၤအီၣ်ဟုဒုနီၤ ကန့ၢ်ညီဘုဒုနီၤ ပှၤ ခံပိာ်သၢပိာ်ချံယဲနီၤ ကလီလီၤညါလၢန့ၣ်ယဲတဲဝဲ, ပှၤဝဲကွၢ်ကွၢ်နီၣ်ဃာ်အါ ဘၣ်ဒီးဒုးယကဘၣ်မၤဖဲတၢ်တလီၢ်အံၤလီၤနီၤ, တထံၣ်ညါန့ၣ်နီၤ အဝဲလဲၤကွၢ်နီၣ်ပာ်တၢ်ဝံၤလံ ဒီးအဝဲဟးက့ၤဖဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢအဒၢးလၢအလီၢ်န့ၣ်, ဟးက့ၤတုၤလၢအဒၢးလၢအလီၢ်တဘျီညါန့ၣ်ဒီး အမိၢ်စံးဒီးဖိလီၤနၤဖိခွါ, နလဲၤဃုကွၢ်ဘၣ်ဃးလၢနီၤ နကဖဲးထီၣ်ခုး နကဖဲးသံဂီၢ်ဒုနီၤ နလဲၤဃုဘၣ်လံဧါတဲဝဲ ပှၤမိၢ်တဲဝဲ သးလဲၤဃုဘၣ်မတက့လံမၢတဲဝဲ, ပှၤတၢ်လီၢ်တက့န့ၣ်ဒုး တၢ်ယၤဒုးယမၤလဲၣ်လဲၣ်တန့ၢ်ဘၣ် ယကမၤဖဲကြၢးဖဲကြၢးလီၤနီၤ, ပှၤဒ်သိးလၢနတဲ အဖိခွါဖါခုန့ၣ်နီၤ ဖိၣ်ဃဲဖါခုန့ၣ်, ဘၣ်တနံၤန့ၣ် အဝဲတဲဒၣ်အမိၢ်န့ၣ် မိၢ် ပှၤတၢ်တနံၤညါန့ၣ်နီၤ ယအိၣ်ဒီးယတၢ်ဖံးတၢ်မၤတအိၣ်ယဘၣ် ဒီးယကလဲၤလီၤဟးညီလၢဒူပူၤသဝီပူၤနီတထံၣ်ဖိဝဲတဲဝဲ, ဒီးအမိၢ်တဲအီၤဒီးနမ့ၢ်လဲၤတလဲၤယၤနီၤ, ပှၤနီၤ တထံၣ်ညါန့ၣ်နီၤ ဖိၣ်ဃဲဖါခုန့ၣ် ဝဲလဲၤလီၤဝဲဒၣ်ဒ်သိးလၢနတဲဒူပူၤသဝီပူၤန့ၣ်, ဝဲလဲၤလီၤဝဲဒၣ်ဒ်သိးလၢဒူပူၤသဝီပူၤဒီး ပှၤဖဲဒူပူၤသဝီပူၤန့ၣ် အိၣ်ဒီးဖုသးပှၢ်န့ၣ် အိၣ်ဒီးတဂၤယဲနီၤ, ပှၤတုၤလၢထံၣ်ထီၣ်ဝဲဒၣ်ဖိၣ်ဃဲဖါခုတဘျီညါန့ၣ်နီၤ ကိးဝဲ, ဝဲလံၤဖိၣ်ဃဲ ဝဲလံၤဖိၣ်ဃဲ ဟၢ ပှၤဒီးတၢ်တတီညါဒီးတထံၣ်နဟဲဟးလၢဒူပူၤသဝီပူၤကီကျီလဲၤလဲၤနၤတဲဝဲဖုတဲ အါ ပှၤဖုဒီး ဖဲမဟါကိးတသီခံသီဒုနီၤ ပှၤတချုးယ့ၢ်ဘၣ်တဲဝဲ, လဲၤကွၢ်န့ၣ်ဒီးတၢ်လီၢ်တၢ်ကျဲလၢကဘၣ်ဖဲးထီၣ်ခုး ကဘၣ်ဖဲးထီၣ်သံဂီၢ်တဲဝဲ လဲၤကွၢ်နီၣ်ပာ်ဒုဝံၤလံမၢ်, ပှၤဒီးဘၣ်ဃးလၢနအိၣ်တၢ်လီၢ်တၢ်ကျဲကျါန့ၣ် ပှၤမၤအီၣ်ခုး ပှၤမၤအီၣ်သံတအိၣ်ယၤနၤတဲဝဲ, ပှၤဒ်သိးလၢယအိၣ်တၢ်လီၢ်တၢ်ကျဲန့ၣ်ဒီး ပှၤတမၤအီၣ်ခုး ပှၤတမၤအီၣ်သံဘၣ်ဒီး ပှၤမ့ၢ်ကန့ၣ်ဘၣ်ပိာ် ဘၣ်ဒီး ဒ်သိးလၢဖုဒုဖုကဘၣ်လဲၤကွၢ်န့ၢ်နီတက့ၢ်ဖိယဲတဲဝဲ, အါဖု လဲၤကွၢ်န့ၢ်ဟီတဲဝဲ ပမၤအီၣ်တကိး ပမၤဘူးလိာ်သးတမုာ်ဝဲတဲဝဲ, အၢဒီးနီၤ တထံၣ်ညါန့ၣ်နီၤ ဝဲတဲအါဒီးဖုဝဲန့ၣ် တကၠိဖိဒီးဖုတဲဝဲဒ်သိးလၢ ပှၤအိၣ်ဖဲဒူပူၤသဝီပူၤသ့ၣ်တဖၣ်မး အသုသ့ၣ်န့ၣ် အမၤအီၣ်တၢ်ယၤလီၤတဲဝဲ, ဒီးပှၤဒူဖိ ပှၤသဝီဖိသ့ၣ်တဖၣ်ဒီး အါတက့ၢ်မး တဲဝဲ ဟးတူၢ်ငါအီၣ်ယၤန့ၣ်မးတဲဝဲ, ဒီး တလဲၤဖဲးအီၣ်လၢန့ၣ်ဘၣ်လဲၣ်နၤတဲဝဲ တၢ်လီၢ်တၢ်ကျဲဒီးအိၣ်ဒီဒူၣ်ဒီး အိၣ်တကုၢ်လၢလဲၤဖဲးလီၤက့ၤဒီးတဲဝဲ, အၢဒီး မ့မ့ၢ်ကန့ၣ်ဒီး ပှၤ ယကတဲဘၣ်ပၠးလၢဒူဖိသဝီဖိန့ၣ်နီၤ လၢအမၤဝဲဒၣ်မ့ၢ်မုာ်ကျါဒီးလဲၤဝဲဒၣ်န့ၣ်နီၤ တဲဝဲတၢ်လံၤဖိ, ဒီးလၢမၤဝဲမ့ၢ်တမုာ်ဘၣ်ဒိၣ်အီၤဒီးနမၤဘၣ်နီၤ, ဒီးကန့ၣ်အဖုတဲဝဲ တထံၣ်ညါဝဲတဲတဲအါဒီးဖု အၢဖုဧၢ, အအံၤဒုး ယကဘၣ်က့ၤထီၣ်ဒီးလီၤတဲဝဲ တၢ်လၢန့ၣ်ဟီဒီး ယမိၢ်အိၣ်ဒီးလၢဒဲတဂၤလီၤတဲဝဲ, အၢဒီးကန့ၣ်ဒီးတဲဝဲ ဒီးလၢနမ့ၢ်လဲၤထီၣ်မးဒီးဖုတဲဝဲ, လဲၤထီၣ်လၢယအိၣ်ဒီး ယကလဲၤဟးဒုးနဲၣ်နၤဘၣ်ဃးလၢနီၤ တၢ်လီၢ်တၢ်ကျဲန့ၣ်တဲဝဲ, အၢဒီးနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဖါခုန့ၣ်ဒီး ဝဲဟးက့ၤထီၣ်ဝဲဒၣ်န့ၣ်နီၤ. ဝဲဟးက့ၤဟးက့ၤဒီးတုၤဝဲဒၣ်လၢအမိၢ်န့ၣ်, ဟးက့ၤတုၤလၢအမိၢ်ဒီးဖိခွါဒီး နလဲၤထီၣ်ဒ်လီၤမၢ်ညီပၢ တဲဝဲ နဟးက့ၤပၢၢ်ထီၣ်တုၤခါလၢ် တဲဝဲ. ပှၤမိၢ်ဧၢ တဲဝဲ ယလဲၤတိၢ်သးလၢယဖုတၢ်ဒီး ဝဲကးယၤဘၣ်ဃးလၢတၢ်လီၢ်တၢ်ကျဲ ဘၣ်ဒီးယဖုန့ၣ်ဒုး ပှၤကဟဲထီၣ်မၤအီၣ်တၢ်လံယ့ တဲဝဲ, ဒီးတၢ်မ့ၢ်ဟဲမၤတဟဲမၤယၤ, ဒီးဖဲတၢ်တသီတၢ်ခံသီတီၢ်ပူၤဒုး ဝဲမၢယအိၣ်ခိးယဲမိၢ် တဲဝဲ. အၢ ဒီးမ့ၢ်မၢနအိၣ်ခိးဒီးနအိၣ်ခိးယဲနီၤ, မ့ၢ်လၢဖုသးပှၢ်န့ၣ်နီၤ ဟးတဲဘၣ်ဝဲဒ်သိးလၢဒူဖိတဝီဖိနီၤ, ဘၣ်ဃးလၢအဆွေမျိုးဘူးတံၢ်သ့ၣ်တဖၣ်န့ၣ်နီၤ တမ့ၢ်ဘၣ် တဲဝဲ ဖိဒိၣ်ကၢ်လံၤသ့ၣ်ဧၢ, အအံၤဒုးတဲဝဲ သုအိၣ်ဖဲဒုးနီၤ သုတၢ်လီၢ်တၢ်ကျဲမ့ၢ်တအိၣ်ဘၣ်န့ၣ်နီၤ လၢယလံၤဖိဃဲအိၣ်တဂၤ ဝဲအိၣ်ဒ်သိးလၢပှၢ်ပူၤန့ၣ် တဲဝဲ. သုမ့ၢ်အဲၣ်ဒိးလဲၤမၤအီၣ်ဘၣ်ဃးလၢတၢ်လီၢ်န့ၣ်ဒုး လၢအအိၣ်န့ၣ် ဘၣ်ဃးတၢ်လီၢ်တၢ်ကျဲဒုးအိၣ် တဲဝဲ, ဒီးလၢသုဝဲဒၣ်မး သုဆိကမိၣ်ဆိကမးယၤလီၤ. ပှၢ်ဖု ဒ်သိးနတဲဒုး ဒ်သိးပမ့ၢ်လဲၤဒုးဘၣ်ဒီးပိၢ်ကဘါနၤ တဲဝဲ. ဒီးလဲၤဒီး ယၤသ့ၣ်နီၤ နီၢ်တသီခံသီတီၢ်ပူၤဒီးဒုး ယကလဲၤထီၣ်လဲၤ တဲဝဲ. အၢ ဒီးနီၤ မ့မ့ၢ်ကန့ၣ်ဒုး ခဲမုၢ်ဆ့ၣ်ဒုးဖျိးလီၤ တဲဝဲ. ပှၢ်လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖုသးပှၢ်န့ၣ်နီၤ ဘိၣ်ထီၣ်ဝဲဒၣ်ဒီးမ့ၤတဘိနီၤ, ကိးထီၣ်ဝဲဒၣ်ဒီးနတဲဒီး အဖိအလံၤခံဂၤသၢဂၤယဲနီၤ ပှၤကညီဖဲဒူပူၤတဝီပူၤန့ၣ်, ကဲ အဒုးတဲဝဲပဖျိးလီၤ တဲဝဲ ဖိဒိၣ်ကၢ်လံၤသ့ၣ်ဧၢ, တထံၣ်ယၤန့ၣ်ဝဲလဲၤဝဲနီၤ ဝဲလဲၤလဲၤလဲၤ ပှၢ် လဲၤလၢကျဲဒုးအိၣ်ဘှံးလံ, တၢ်ဒုးစ့ ယမ့ၢ်ကတုၤလၢ ယလံၤဖိဃဲဒီးဒုးအဒၢးအလီၢ်လဲၣ်နီၤ ပှၤဝဲကၢ်ပယၤဃီဃီနီၤ တၢ်ဒုးအိၣ်တ့ၢ်ဒုးတယံၤလၢၤယဲဘၣ်, ဘၣ်လဲၤဒၣ်ဒုးအိၣ်တ့ၢ်က့ၤတစဲးဖိယဲလီၤနီၤ. ပှၢ်ကဲ အဒုးပကလဲၤအီၤ တဲဝဲ. ထံၣ်ညါန့ၣ်နီၤ အဝဲစဲးလဲၤဒီးဝဲန့ၣ် အဝဲလဲၤလဲၤလဲၤဒီး ပှၤကွၢ်ကၠိဒၣ်ဒီး ပှၤဒဲဖျါကၠိတဖျၢၣ်ဒီးကဘၣ်မ့ၢ်လံၤဖိဃဲဖါခုဒဲးလီၤ. ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီး သးတထံၣ်မးပှၤဒၢးပှၤလီၢ်အိၣ်မး ကဘၣ်မ့ၢ်အဒၢးလီၤဝဲနီၤ. တထံၣ်ညါန့ၣ်နီၤ အဝဲလဲၤဃီၤဝဲဒၣ်န့ၣ် ဝဲလဲၤလဲၤလဲၤ ဝဲကွၢ်ဒီးအအိၣ်ဒီးဖိမိၢ်ခံဂၤဒီးမ့ၢ်လံနီၤ. တထံၣ်ညါန့ၣ် အဝဲလဲၤဃီၤဝဲတုၤနီၤ, ဝဲလဲၤဃီၤတုၤန့ၣ် ပှၤတဲဝဲဖု နဟဲပၢၢ်ထီၣ်လံမၢနီၤနီၤ. ပှၤနဟဲတုၤမုၢ်ဘၣ်တဖုလိၣ်ဂီၤမးဒီး တဲဝဲဘၣ်လဲၤဟးစးကွၢ်ဝံၤနၤဘၣ်ဃးလၢတၢ်လီၢ်တၢ်ကျဲ, အၢဒီးနီၤ ဟဲတုၤခါန့ၣ်ဒီးအိၣ်ဘှံးအိၣ်သါ. ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဖီထီၣ်ဝဲမ့ၤ ဖီထီၣ်ဝဲထံန့ၣ်နီၤ, ဖီထီၣ်ဝဲမ့ၤ ဖီထီၣ်ဝဲထံအီၤဒီး တ့အီၣ်ဝဲဒၣ်ဒီးတၢ်အီၣ်တၢ်အီန့ၣ်လၢကနၤနီၤ. တ့အီၣ်ဝံၤတဘျီညါန့ၣ် ဖုကဲ ပအီၣ်တကိးမ့ၢ်အီၤတဲဝဲနီၤ. ပှၤတထံၣ်ညါဒီးဖုဒီးအဖိဒီးလံၤသ့ၣ်တဖၣ်ဒီးလီၤဘဲထီၣ်ယၤဒီးယါဝဲသ့မ့ၢ်ယါနီၤ. ပှၤသ့စုလၢကကနၤနၤအီၤန့ၣ် အီၣ်တကိးဒၣ်မ့ၤန့ၣ်နီၤ. အီၣ်တကိးဒၣ်မ့ၤဝံၤတဘျီညါန့ၣ်နီၤ တဲတကံတဲတကိးဒၣ်ဃဲ ပှၤတဲဝဲဖု လီၤဂီၤဒီးကလဲၤဟးစးကွၢ်နၤဒီးတၢ်လီၢ်ဒီးကွၢ်လၢနကွၢ်က့ၤလီၤဖုတဲဝဲ. တဲဘၣ်ဒီးနဖိဒိၣ်ကၢ်လံၤသ့ၣ်တဖၣ်အံၤတဲဝဲ, ကွၢ်လၢတဂၤလၢမၤန့ၢ်န့ၣ်ဝံၤလီၤတဲဝဲ. အဝဲမၤလံနီၤ. ပှၤတထံၣ်ညါန့ၣ်တဲတကံတဲတကိးဒၣ်ဝဲဒီးမုၢ်ဟါနီၤ. တုၤလၢမုၢ်ဟါအီၤဒီးဝဲမံ ဝဲမံမံလၢမုၢ်ဝါထီၣ်ဒီးတဘျီနီၤ. တုၤလၢမုၢ်ဝါထီၣ်ဒီးတဘျီန့ၣ်နီၤ ဖိၣ်ဃဲအမိၢ်န့ၣ်နီၤ ဂဲၤဆၢထၢၣ်ဖီဝဲမ့ၤဖီဝဲထံန့ၣ် တ့အီၣ်ဖီအီၣ်ဝဲဒၣ်ဒီးဝံၤလၢကကနၤနၤနီၤ. ပှၤအိၣ်တကၠိဖိနီၤ ကိးဂဲၤဆၢထၢၣ်ဒၣ်ဖိခွါလံ ကဲဖိခွါ, ကိးဂဲၤဆၢထၢၣ်နဖုအီၤ အအံၤဒုး အီၣ်ဂုာ်နဖုအမ့ၤထံဂီၢ်, သုအီၣ်မ့ၤဝံၤဒီးသုကဘၣ်လဲၤသုကဘၣ်က့ၤဒံးတဲဝဲ. တထံၣ်ညါန့ၣ် ဖိၣ်ဃဲန့ၣ် ဟးဒီးပျၢ်ဝဲဒၣ်မဲာ်နါလၢကနၤနီၤ. ပျၢ်ဝဲဒၣ်မဲာ်နါဝံၤတဘျီညါန့ၣ် ကိးဂဲၤဆၢထၢၣ်ဒၣ်အဖုန့ၣ် ကဲဖု, ဂဲၤဆၢထၢၣ်အီၤတဲဝဲ. ခါကန့ၣ်ဒုး ပှၤပကအီၣ်မ့ၤအီထံ ပကအီၣ်မ့ၤအီထံဝံၤအီၤဒီး ပကလဲၤစးကွၢ်လၢတၢ်လီၢ်တၢ်ကျဲဒံးတဲဝဲ. အၢဒီးနီၤ ပှၤတထံၣ်ညါန့ၣ်နီၤ ကိးဂဲၤဆၢထၢၣ်ဒၣ်ဒီးဖိဒိၣ်ကၢ်လံၤသ့ၣ်တဖၣ်န့ၣ် ဂဲၤဆၢထၢၣ်ဝဲန့ၣ် ပျၢ်မဲာ်ပျၢ်နါသ့စုဂီၢ်ဒီးအီၣ်မ့ၤလံနီၤ. အီၣ်မ့ၤဝံၤတဘျီညါဒီး ပှၤအီၣ်တဘျုးအီၣ်တၢ်ယၤထူအီၣ်မီၤဒ်လၢနီၤ, ထူအီၣ်မီၤထူမီၤခွးဝဲန့ၣ် ကဲ အဒုး ဖုဧၢနီၤ ပကဘၣ်လဲၤလီၤတဲဝဲ. တထံၣ်ညါန့ၣ် ပျးထီၣ်လီၤသးခံအီၤဒီးလဲၤဝဲန့ၣ်နီၤ. ပှၤလဲၤလဲၤလဲၤဝဲန့ၣ် လဲၤတုၤလၢနတဲဖိၣ်ဃဲဟးစးကွၢ်တၢ်တက့ၢ်နီၤ, ဖိၣ်ဃဲတၢ်လီၢ်တက့ၢ်န့ၣ် အံၤဖုယဲဒၣ် မ့ၢ်တၢ်တက့ၢ်ဒီး ကဲဒၣ်ယကွၢ်နီၣ်ပာ်ဝံၤလံနီၤ, မ့ၢ်တုၤလၢမ့ၢ်ဘၣ်ဖဲးကဲဂီၤဒီး ယကဖဲးဝဲတၢ်တက့ၢ်လီၤတဲဝဲ. ဖုကွၢ်ဃီ ဒီးနတၢ်လီၢ်တၢ်ကျဲလၢကနၤမးနီၤ, ကဲဖုနကွၢ်န့ၢ်အီၤတဲဝဲ, ကွၢ်လၢနကွၢ်ဂ့ၤ, ဒီးနဖိဒိၣ်နကၢ်လံၤသ့ၣ်တဖၣ်န့ၣ် ကွၢ်န့ၢ်တခီနီၤ. ပှၢ်နီၤ ဖုသးပှၢ်ကွၢ်ဃီဒီး အ့ၣ်ဟ့ၣ်ဒီးတၢ်လီၢ်တၢ်ကျဲသ့ၣ်တဖၣ်ဒီး ဂ့ၤမးကိးက့ဒဲးဒီးနီၤ. ကဲနီၤ တထံၣ်ညါန့ၣ်နီၤ ပှၤဝဲတဲလီၤဝဲဒၣ်အဖိလံၤန့ၣ် ကဲ အဒုးတဲဝဲမၤနၤတၢ်တက့ၢ်, မၤအီၣ်နၤတၢ်တက့ၢ်နီၤ, ယဲဒၣ်ဒီးယကမၤတၢ်တက့ၢ်နီၤ. ကွၢ်န့ၢ်ဝဲဒၣ်ဖဲန့ၣ်ဒီး ဂၤက့ၤဂၤက့ၤဒီးဝံၤလံနီၤ. ကဲ တထံၣ်ညါဒီးဝံၤလံ တဲဝဲတၢ်လံၤဖိ, ပကက့ၤဃီတဲဝဲ. တထံၣ်ညါန့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးဟးက့ၤတုၤဝဲလၢအဒဲန့ၣ်နီၤ. ဟးက့ၤတုၤလၢအဒဲဒီးမုၢ်ဘၣ်န့ၣ်ဒီး တၢ်လံၤဖိ နကစံးကူလၢနကစးထီၣ်ဖဲးဒီး နကဖဲးစ့ယံာ်လဲၣ်နၤအံၤန့ၣ်, ပှၢ်ဘၣ်ဒီးဒုး ဘၣ်တယံာ်လၢၤဘၣ်ဖုဧၢတဲဝဲ, ဆူမဲာ်ညါနီတနွံအခံနွံအန့ၣ်ဘၣ်ဖဲးလီၤ. ယဲဒၣ်ဒုး တုၤလၢယမ့ၢ်ဟဲဖဲးတဘျီညါဒီး ယကဘၣ်ဟဲတ့အီၣ်ဒီးဒဲဖိနီတစဲးဖိယဲၢ်ဒီးတဲဝဲ. အၢဒီးနီၤ မ့ၢ်ဟဲတ့အီၣ်ဒီးဟဲတ့ထီၣ်ယၤနီၤ. ပှၤနီၤ တထံၣ်ညါန့ၣ်ဒုးနီၤ တဲတကံၢ်တဲတကိးဒၣ်နီၤ တ့အီၣ်ဖီအီၣ်ဝံၤဒီး အီၣ်တကိးမ့ၤဝံၤဒီး အီၣ်တကိးမ့ၤဝံၤဒီး အိၣ်ဝဲဒၣ်ယၤန့ၣ်နီၤ တုၤလၢမုၢ်ဟါဝံၤဒီးမံ မံမံလၢမုၢ်ဝါထီၣ်ဒီးတဂီၤနီၤ မုၢ်ဝါထီၣ်ဒီးတဂီၤဒီးနီၤ ဖိၣ်ဃဲဒီးနီၤ ဖီအီၣ်တ့အီၣ် တ့အီၣ်ဖီအီၣ်ဒီးမံလၢာ်လံ ကဲဖု အီၣ်မ့ၤတခီ ဒီးတၢ်တဂီၤညါဒီး နအီၣ်မ့ၤဝံၤနကလဲၤဒီးဖဲလဲၣ်ဖု ပှၤတၢ်လံၤဖိဘၣ်ဒီးတလဲၤနီတပူၤလၢၤဘၣ်အံၤ တဲဝဲ ကဘၣ်က့ၤလီၤကဒါလၢလီၢ်ခံဒီးတဲဝဲ ကန့ၣ်ဒီးနီၤ တၢ်ဘၣ်က့ၤတၢ်ဒီးဘၣ်စၢၤအိၣ်ညီတစဲးဖိယဲတဲဝဲ အၢဒီးနီၤ တထံၣ်ညါန့ၣ်နီၤ အီၣ်မ့ၤအီထံဝံၤတဘျီညါန့ၣ် စံးဘျုးစံးဖှိၣ်ဝဲဒၣ်နတဲ အလံၤဖိၣ်ဃဲန့ၣ်နီၤ ပှၤစံးဘျုးစံးဖှိၣ်ဝဲလံၤဖိၣ်ဃဲဝံၤတထံၣ်ညါန့ၣ်ကဲ မ့မ့ၢ်ခါဒီးဖုဒီးကဘၣ်က့ၤပာ်စၢၤလီၤတဲဝဲ အၢဒီးနီၤ ကန့ၣ်လီၤဖုတဲဝဲ လၢဒီးယမ့ၢ်ချုးယမ့ၢ်ဒၣ်မးဒီး ယကလဲၤလီၤဟးဒီးလၢနအိၣ်တဲဝဲ ပှၤနီၤ တထံၣ်ညါန့ၣ်ဝဲန့ၣ် ဖုသးပှၢ်န့ၣ်က့ၤလီၤဝဲဒၣ်ဒီးအဖိဒီးအလံၤန့ၣ် ဝဲက့ၤက့ၤဒီးက့ၤတုၤဝဲဒၣ်လၢနတဲလၢအကစၢ်သဝီပူၤန့ၣ် က့ၤတုၤလၢသဝီပူၤတထံၣ်ညါန့ၣ်ဒီး ပှၤကၠီဖု ဒီးနလဲၤကွၢ်တၢ်လီၢ်တၢ်ကျဲဒီးနဖိနလံၤသ့ၣ်တဖၣ်ဒီးအမၤသးဒ်လဲၣ်နၤတဲဝဲ အ့ မ့ၢ်ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ပှၤနီၤ ဝဲဒုးကနၣ်လီၤနီၤ ဖုတဲအီၤ ဝဲဒုးနမ့ၢ်မၤအီၤဒီးဘုဖိဟုဖိဒုးကဂ့ၤဃးဃ့တဲဝဲ ပှၤနီၤ ဖဲန့ၣ်ဆၢကတီၢ်ဖုတဲယၤန့ၣ်ဒုး အိၣ်ဒီးဒီးဖါတံၢ်အိၣ်ဒီးတဂၤယဲနီၤ ဖါတံၢ်အိၣ်တဂၤန့ၣ် ဝဲဟဲကးဒၣ်ဖုန့ၣ် ဖု ဒီးနလဲၤဃုတၢ်လီၢ်တၢ်ကျဲဒီးနဖိနလံၤသ့ၣ်တဖၣ်မး လဲၤဃုဘၣ်လံတဲဝဲ ဒီးလဲၤဃုဘၣ်လံမးတဲဝဲ အိၣ်မးဂၤက့ၤဂၤက့ၤလံမးတဲဝဲ ပှၤယၤသ့ၣ်ယလိၣ်ဘၣ်တက့ၢ်ယဲ ဖါတထံၣ်ညါန့ၣ်နီၤ မ့မ့ၢ်လၢ ဒ်သိးဖုတၢ်န့ၣ် အတၢ်တဲအီၤ မ့မ့ၢ်ကန့ၣ် တုၤလၢပမ့ၢ်လဲၤထီၣ်ဖဲးကဒံကဒါမးဒီး ပကိးလိာ်တနၤဒီးတဲဝဲ ပကိးလိာ်တနၤဝံၤဒီး နဖဲးလိာ်ဖဲန့ၣ်တဲဝဲ ပိၢ်ဘၣ်လံနီၤ တဲဝဲဒ်သိးလၢဖါတံၢ်တဂၤနီၤ အိၣ်ဝဲဒီးအဖိဒီးအမါနီၤ အဖိမုၣ်ဒုးအိၣ်ဒီးဝဲတဂၤယဲနီၤ ပှၤဖဲန့ၣ်ဆၢကတီၢ်န့ၣ် ဖုအိၣ်ဖဲန့ၣ်ဒုး တနွံဧါခံနွံဧါန့ၣ်နီၤ ကိးဖှိၣ်ဝဲဒၣ်အဖိအလံၤလံနီၤ ကိးဖှိၣ်ဝဲဒၣ်အဖိအလံၤဒီး နတဲလၢ နတဲဖါတံၢ်န့ၣ်ဒီးဒီဖိမိၢ်တဖှဲးန့ၣ်နီၤ ပှၤတထံၣ်ညါန့ၣ်ကဲ မ့မ့ၢ်တၢ်တနံၤညါဒုးနီၤ ပကဘၣ်ကတဲာ်ကတီၤပာ်ပသးလီၤတဲဝဲ ခဲမုၢ်ဆ့ၣ်လၢဂီၤဂီၤဒုးနီၤ ပကဘၣ်ဖျိးလီၤတဲဝဲ ပလဲၤမ့ၢ်တုၤဝဲန့ၣ်နီၤ ပကတ့ထီၣ်ဆိဒီးပဒဲနီၤ ဃုာ်တလီၢ်ဒီးဒဲတဖျၢၣ်နီၤ ဃုာ်တလီၢ်ဒီးဒဲတဖျၢၣ်နီၤ ပကတ့စၢၤလိာ်သး ပကမၤစၢၤလိာ်သးတဲဝဲ ဒ်သိးလၢသုဝဲမး သုဆိကမိၣ်သုဆိကမးယါလီၤတဲဝဲ ပှၤဒ်သိးလၢဖုတဲဒုးဘၣ်လီၤမုၢ်တဲဝဲ ပမ့ၢ်မၤယါဒုးဒုး ဘၣ်ဒီးပိၢ်ကဘၣ်တဲဝဲ ပှၤတထံၣ်ညါဒုးတဲတက့ၢ်တဲတကိးဒၣ်ဝံၤလံနီၤ တဲတက့ၢ်တဲတကိးဒၣ်ဝံၤတဘျီညါန့ၣ်ဒီး မ့မ့ၢ်လၢနတဲ အဖိအလံၤသ့ၣ်တဖၣ်ဒီးဖါတံၢ်တဂၤန့ၣ်ဒီး က့ၤဝဲဒၣ်လၢအဒၢးလၢအလီၢ်န့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးလၢဂီၤဂီၤန့ၣ်နီၤ ပှၤနီၤတထံၣ်ညါန့ၣ်ဒီး ပှၤဝံၤထီၣ်ဝဲဒၣ်ဒီးတၢ်ဘူၣ်တၢ်စၢၤနီၤ ဒီးဘုဘ့ၣ်တဘုသးန့ၣ်နီၤ ပှၤဟဲပိာ်ကၠိဖုလံနီၤ ပှၤဟဲပိာ်ကၠိဖုသးပှၢ်န့ၣ်ပှဲၤ ယနတဲဒၢးခီၣ်ထံးန့ၣ် ကဲဖု ခါကန့ၣ်ဒုးတဲဝဲ ပကတဲာ်ပကတီၤထီၣ်ပသးဒုးဝံၤလံတဲဝဲ အိၣ်က့ၤလၢပကဘၣ်လဲၤလီၤ ဒီးမ့ၢ်ဘၣ်လဲၤဒီးလဲၤယၤတဲဝဲ ပှၤတထံၣ်ညါန့ၣ်အီၤန့ၣ် မ့ၢ်လၢဖါတံၢ်တဂၤဒီးလဲၤဝဲဒၣ်ဒီးအဖိဒီးအမါခဲလၢာ်န့ၣ် ဒွးလၢကလဲၤအိၣ်တ့ၢ်လိၤလီၤနီၤ ပှၤတထံၣ်ညါန့ၣ်ဝဲလဲၤဝဲဒၣ် အဝဲလဲၤလဲၤဒီးလဲၤတုၤဝဲဒၣ်လၢနတဲလၢဖိၣ်ဃဲဖါခုအိၣ်န့ၣ်နီၤ ပမ့ၢ်တဲလၢဖုန့ၣ် ပှၤနီၤ တၢ်တဂီၤညါဒုးမိၢ် တဲဝဲယဖုဒုးဟဲတုၤလံ တထံၣ်ညါဒုးတဲဝဲ ယကဘၣ်လဲၤဂုာ်လၢယဖုအတၢ်လီၢ်တၢ်ကျဲလီၤနီၤ ကလဲၤတ့ထီၣ်တီၤ ကလဲၤတ့ထီၣ်ဒဲတဲဝဲ ပှၤမ့မ့ၢ်တထံၣ်ညါဒုးမိၢ် တဲဝဲ ပအိၣ်ဒီးကဘၣ်မုာ်ထီၣ်တကဲးနီၤ ပှၤကညီလၢဒူပူၤသဝီပူၤဒီးဟဲထီၣ်အိၣ်ဒီးပှၤလဲၤဒီးပှၤ ဘၣ်ပသူၣ်ဘၣ်ပသးဒုးမုာ်ဂ့ၤမးတဲဝဲ တထံၣ်ညါန့ၣ် ပှၤဖိၣ်ဃဲဒုးဟိးဒီးဒုးသူၣ်ဖှံသးဖှံမး ကဲဖု လဲၤပလဲၤအီၤတဲဝဲ ယဲဒၣ်ဒုး ယတ့ဒဲတမုာ်လၢၤဘၣ်နီၤ ယကတ့စၢၤက့ၤသုတဲဝဲ လဲၤတုၤထံၣ်ညါန့ၣ်နီၤ ပှၤနီၤဆးလီၤဝဲဒၣ်လီၢ်အကျဲဖဲန့ၣ်နီၤ ကဲနီၤ မ့မ့ၢ်တၢ်တဟါညါဒုးနီၤ ပကအိၣ်ဘှံးအိၣ်သါ ပကအိၣ်ဘှံးထီၣ်ဂ့ၤနီတစဲးဖိတဲဝဲ လၢခဲမုၢ်ဆ့ၣ်မးဒီးတဲဝဲ ပမ့ၢ်ဘၣ်တ့ဒဲဒီးပကတ့နီၤ ပှၤနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤဖိၣ်ဃဲဒုးဟဲလံနီၤ ဖိၣ်ဃဲဟဲကၠီဝဲဒၣ်ဒီးအဃဲၤတဘ့ၣ်ဒီးမ့ၤဘိတဘိ ဟဲတုၤလၢဖုအိၣ်န့ၣ် ကဲဖု တဂီၤညါဒုးန့ၣ်ဒၣ်ဒုး ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီး ပကပာ်နၤလၢနီၤ ပှၤဒိၣ်လၢကတၢၢ်လီၤ အခိၣ်ဃိန့ၣ်နီၤ မ့ၢ်တ့တီၤမ့ၢ်တ့ဒဲသ့ၣ်န့ၣ် ပကတ့ဆိန့ၢ်နၤနီၤ ထံၣ်ညါန့ၣ်ဒီးဖိဒီးလံၤသ့ၣ်တဖၣ်န့ၣ်ဒီး ထီၣ်ကျီန့ၢ်ဝဲနတဲသ့ၣ်အဝၣ်န့ၣ်နီၤ တုၤလၢကူကူလၢလၢဝဲဒီး ခူၣ်လီၤန့ၢ်ဝဲဒၣ်ဒီးအပူၤဒီးတ့ထီၣ်ဝဲဒၣ်ဒီးဒဲဖိတဖျၢၣ်နီၤ ပှၤတထံၣ်ညါန့ၣ်နီၤ တ့န့ၢ်ဝဲဒၣ်နတဲဖုဒဲဒုးဝံၤလံနီၤ တၢ်မၤသကိးလၢဃူဃူဖိးဖိးယါန့ၣ်ဒုးနီၤ နတဲတနံၤတဖျၢၣ်ဒီးဝံၤဝဲဒီးနီၤ ပှၤလၢခံတနံၤနီၤ တ့ထီၣ်က့ၤဝဲဒၣ်အဖိအလံၤနီၤ တဖျၢၣ်မၤတဝဲ နတဲတဂၤတဖျၢၣ်တဂၤတဖျၢၣ်ယါန့ၣ်နီၤ ပှၤအိၣ်တ့ၢ်က့ၤလၢနတဲကတၢၢ်တနံၤအီၤန့ၣ်နီၤ ပှၤတ့န့ၢ်က့ၤလၢဖါတံၢ်တဂၤန့ၣ်အီၤန့ၣ် အဒဲန့ၣ် တၢ်ဖါတံၢ်ဒုးဟဲအိၣ်ဝဲဒၣ်ဒီးနတဲဒီးအဖိဒီးအမါဒုးနီၤ တ့ဝဲဒၣ်ဒဲဖိဒုးဖးဒိၣ်ထီၣ်ဖိတဖျၢၣ်ညါယဲနီၤ ပှၤဟ့ၣ်န့ၢ်အီၤဒီးတၢ်လီၢ်တၢ်ကျဲဒုး ဖဲန့ၣ်ဝံၤတဘျီညါဝဲန့ၣ်နီၤ နတဲဒီး အဖိအလံၤသ့ၣ်တဖၣ်န့ၣ်ဒုး တ့ဒဲတ့ဖီဒုးဝံၤလၢာ်လံနီၤ. တ့ဒဲတ့ဖီဝံၤလၢာ်တထံၣ်ညါန့ၣ်ဒုးနီၤ ကဲ ခါကန့ၣ်ဒုးတဲဝဲ ပှၤနီၤ ဆူမဲာ်ညါနီၢ်သၢသီဒုးနီၤ ပကဘၣ်စးထီၣ်ဖဲးလီၤနီၤ. ပမ့ၢ်ဖဲးန့ၣ်နီၤ ပကဖဲးန့ၢ်ဆိလၢ ပဖုသးပှၢ်အံၤတဲဝဲ, ပဖုသးပှၢ်မ့ၢ်ဝံၤမးဒီး ယကဖဲးက့ၤနီၤ ဖိၣ်ဃဲန့ၣ်တဲဝဲဒၣ်. ဝံၤမးဒီး ပကမၤစၢၤလိာ်သးယါအံၤနီၤ တဂၤဝံၤတဂၤနီၤ တဲဝဲတဂၤဝံၤတဂၤ ကိးညါတဟီတဲဝဲ. အၢဒီးနီၤ ပှၤဆူမဲာ်ညါခံသီသၢသီန့ၣ်နီၤ ဖိၣ်ဃဲဒုးနီၤ တဲဝဲဒၣ်မိၢ်န့ၣ် မိၢ်, မ့မ့ၢ်တၢ်တဂီၤညါဒီး ယကဘၣ်စးထီၣ်လဲၤဖဲးစၢၤလၢ တဲဝဲယဖု အတၢ်လီၢ်တၢ်ကျဲလီၤနီၤ ဘၣ်ဃးလၢအခုးအသံၣ်လီၤတဲဝဲ. နဲဒၣ်ဒီးနအိၣ်လၢဟံၣ်န့ၣ်နီၤ နတလိၣ်လဲၤဘၣ်တဲဝဲ, အိၣ်ခိးဖီမ့ၤ အိၣ်ခိးဖီထံကဲလီၤတဲဝဲဒၣ်မိၢ်န့ၣ်. အၢဒီးနီၤ မ့မ့ၢ်ယါန့ၣ်ဃီန့ၣ်နီၤ မ့မ့ၢ်ဒ်သိးလၢဖိၣ်ဃဲအီၤဒီးလဲၤဝဲဒၣ်န့ၣ်နီၤ အဝဲလဲၤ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 ဝဲတုၤလၢဖုဂီၢ်န့ၣ်နီၤ ပှၤလဲၤတုၤဂီၢ်န့ၣ် ဖိၣ်ဃဲန့ၣ် ကျ့ထီၣ်ဝဲဒၣ်ဒီး အဃဲးဖးဒိၣ်ဘ့ၣ်န့ၣ်နီၤ ကျ့ထီၣ်ဝဲဒၣ်လၢအ့ၣ်ဘၢအံၤလီၤနီၤ. ကဲဖု ခါကန့ၣ်ဒီး ပကစးထီၣ်ဖဲးလီၤနီၤ. ပှၤတထံၣ်ညါန့ၣ်နီၤ စးထီၣ်ဖဲးလံနီၤ ပှၤဖဲးတဖဲး ဖဲးတဖဲးနီၤ. ပှၤမ့မ့ၢ်ဖုသး တၢ်တလီၢ်န့ၣ်နီၤ ဖဲးဒၣ်ခံနံၤသၢနံၤ တၢ်ဝံၤပိၢ်နၤနီၤ. ပှၤတၢ်ဝံၤတထံၣ်ညါန့ၣ်ဒုးကဲနီၤ တထံၣ်ညါဒုး ပဖဲးဝံၤတလီၢ်လံတဲဝဲ, ပကအိၣ်ဘှံးအိၣ်သါနီတသီခံသီဒီး ပကအိၣ်ဘှံးထီၣ်ဂံၢ်နီတစဲးဖိတဲဝဲ, ပမ့ၢ်မၤလၢဒၣ်ရဲၣ်ဒၣ်ယၤဒီး ပှၤခဲကိာ်ဒီး ပမၤတကဲဘၣ်တဲဝဲ. ကန့ၣ်နီၤ ပှၤတထံၣ်ညါန့ၣ် အိၣ်ဘှံးဒီးဖဲန့ၣ်ခံသီသၢသီနီၤ ထံၣ်ညါန့ၣ်နီၤ ဖိၣ်ဃဲန့ၣ်ဖဲးဝဲဒၣ်န့ၣ်, ဖိၣ်ဃဲဖဲးဆိဝဲဒၣ်န့ၣ် ဖဲးဖဲးဖဲးအီၤဒီး ဖိၣ်ဃဲဒၣ်ဝံၤအီၤဒီးနီၤ ဖဲးက့ၤဒီးဝဲဒၣ်လၢတဲအဖိအလံၤတၢ်သ့ၣ်တဖၣ်န့ၣ်ဒီး တဲတဖၣ်တံၢ်လၢ်န့ၣ်အတၢ်န့ၣ် အိၣ်ဖဲန့ၣ်န့ၣ်ဒုး ထီၣ်ဘးညီလၢ တဲဒီဒီလၢ်ယဲနီၤ ဖဲးကၢၢ်လိာ်သးန့ၣ်နီၤ. ဖဲန့ၣ်ဆၢကတီၢ်ဒုးနီၤ ဖဲးတဝံၤလံနီၤ ပှၤတုၤလၢဖဲးဝံၤတထံၣ်ညါန့ၣ်နီၤ ကွၢ်မၤထံၣ်န့ၣ် အ့ၣ်အ့ၣ်နီၤ ဝဲန့ၣ်ဒုးတလၢာ်မဲာ်ကွၢ်န့ၣ် တၢ်လီၢ်တၢ်ကျဲနီၤ တၢ်ရဲၣ်လီၤသးဂၤက့ဂၤက့နီၤ ဖျါညါန့ၣ်တဲ တကဘျၣ်ဃီန့ၣ်ပြးနီၤ ဝ့ၢ်နီၤ ထံၣ်ညါဒုး အ့ၣ် တၢ်လီၢ်တလီၢ်လီၤပျီယါဟူဒီး ကဲ အဒုးတဲဝဲ ဖုန့ၣ် တၢ်တဲအီၤ အအံၤ တၢ်လံၤဖိ လံၤဖိၣ်ဃဲဖါခုဧၢနီၤ ပကဘၣ်အိၣ်ခိးတုၤလၢအဃ့မ့ၢ်ဂ့ၤမးဒီးတဲဝဲ ပမ့ၢ်ဘၣ်ဒွဲၣ်ဒီး ပကဒွဲၣ်အီၤတဘျီဃီတဲဝဲ. ကန့ၣ်ဒီးဖုတဲဝဲ ပှၤတဲတကိးဝဲဒၣ်တၢ်ပှၤမၤအီၣ်ဃုာ်ဖဲန့ၣ်ကိးညီလၢနတဲ ကထီၣ်ဘးညီလၢပှၤကညီလၢဂၤ 10 ယဲနီၤ တၢ်န့ၣ်. ပှၤတထံၣ်ညါန့ၣ်ဒုးဒီး ပာ်ဃ့ဝဲဒၣ်လၢဃ့ ဃ့လၢကကနးနးန့ၣ်နီၤ ပှၤ ဘၣ်တနံၤန့ၣ် ဖုသးပှၢ်န့ၣ် ကိးဖှိၣ်ဝဲဒၣ်အဖိလံၤလံနီၤ နတဲဒီးဖါတံၢ်တၢ်န့ၣ်နီၤ. ကဲ အဒုးတဲဝဲ မ့ၢ်ဘၣ်ဃးလၢတၢ်တနံၤညါအံၤနီၤ လၢမုၢ်ဃ့လီၤတပၤန့ၣ်တဲဝဲ မုၢ်ဃ့လီၤတပၤန့ၣ် ပကစးထီၣ်ဒွဲၣ်ခုး ပကစးထီၣ်ဒွဲၣ်သံလီၤတဲဝဲ. အၢဒီး မ့ၢ်စးထီၣ်ဒွဲၣ်ဒီးစးထီၣ်ဒွဲၣ်ယၤဖုတဲဝဲ ဘၣ်နီတမံၤဝဲလဲၣ်နၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ တချုးလၢဖုန့ၣ်နီၤ ဝဲဒွဲၣ်ဒံးဘၣ်န့ၣ်နီၤ ဝဲတဲပာ်ဝဲဘၣ်ဃးလၢထိဖိလံၤဖိမ့ၢ်ဂ့ၤနီၤ တၢ်ဖိတၢ်လံၤနီၤ ယုၢ်ဖိမ့ၢ်ဂ့ၤနီၤ ကဲ အဒုးတဲဝဲဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်ဧၢနီၤ ခါကန့ၣ်ဒုးတဲဝဲ စံၣ်အိၣ်က့ၤလၢတၢ်ဃၢၤတဲဝဲ သုတဘၣ်အိၣ်လၢတဲဝဲဘၣ်ဃးလၢတပီၤခိၣ်မ့ၢ်ဂ့ၤ တပီၤလၢ်မ့ၢ်ဂ့ၤဒုးအိၣ်လၢတဂ့ၤနီၤ ခဲမုၢ်ဆါဂီၤမုၢ်ဃ့လီၤနီၤ ပကစးထီၣ်ဒွဲၣ်လီၤနီၤ. ပှၤတုၤလၢတဲဝဲဒၣ်ဝံၤတဘျီညါဒုး ဘၣ်ဒီးတၢ်ဖိတၢ်လံၤလၢညါဒုးကနၣ်တၢ်သ့ယၤဒီးနီၤ တထံၣ်ညါန့ၣ်နီၤ တၢ်ဟးထီၣ်ဝဲတၢ်ဟးအိၣ်က့ၤဝဲဒၣ်လၢတဲလၢဃၣ်ဃၢၤန့ၣ်နီၤ ပှၤတုၤလၢမုၢ်ဃ့လီၤတဘျီညါန့ၣ်နီၤ ဖိၣ်ဃဲဒီးအဖုနီၤ နတဲဒီးဖိဒိၣ်ကၢ်လံၤသ့ၣ်တဖၣ်န့ၣ် စးထီၣ်ဒွဲၣ်ဃုာ်လံနီၤ ဒွဲၣ်တထံၣ်ညါန့ၣ်နီၤ ဝ့ၢ် ကဲလီၤကပြၢယၤနီၤ ပှၤနီၤ ကဲတကဲ ကဲတကဲ ဝ့ၢ် ကဲကဲလၢမုၢ်ဟါအဝဲတၢ်ခံးထီၣ်ဒီး တထံၣ်ညါန့ၣ် တၢ်ကဲလၢာ်လံနီၤ. တုၤလၢတၢ်ကဲလၢာ်တဘျီညါန့ၣ်နီၤ ပှၤနီၤ မုၢ်ဆ့ၣ်ထီၣ်ဒီးနီၤ ကွၢ်ဒ်အ့ၣ်နီၤ ပျီမါဟူယၤနီၤ ဝဲန့ၣ်ဒုး မၤတလိၣ်ဂိၢ်လၢၤဘၣ်နီၤ နဘၣ်ဟးဂိၢ်က့ၤသ့ၣ်ဒ့ဝၣ်ဒ့လၢအံၤစဲးလၢအံၤစဲးလီၤနီၤ. တထံၣ်ညါန့ၣ်ဒီး တုၤလၢဂိၢ်ဝီဒီး တၢ်တမ့ၢ်လၢဘၣ်ဂိၢ်အါဘၣ်ယၤဒီးနီၤ ပှၤမ့ၢ်လၢဖိၣ်ဃဲအီၤဒီးနီၤ ဂိၢ်ဝဲဒၣ်တဂၤန့ၣ်နီၤ ဘၣ်ဂီၤဂီၤဒီးအမိၢ်ဒီးဟဲဂိၢ်က့ၤအီၤယ့နီၤ ဂိၢ်ဝဲဒၣ်ဖဲန့ၣ်ဒုး ခံသီသၢသီဒီးတၢ်ဝံၤနီၤ ဝံၤဝဲန့ၣ် မၤစၢၤက့ၤဝဲဒၣ်ဒီးဖုသးပှၢ်တၢ်န့ၣ်နီၤ. ပှၤနီၤ တထံၣ်ညါဒုး ဂိၢ်ခုးဂိၢ်သံဒုးဝံၤလံနီၤ ပှၤ အအံၤဒုးတဲဝဲ ဖုန့ၣ်တၢ်တဲအီၤ ကဲတၢ်လံၤဖိနီၤ တယ့ၢ်ဘၣ်ဒုးနီၤ မူခိၣ်ကစူၤလီၤလီၤနီၤ. အအံၤဒုး ပကဘၣ်က့ၤလီၤဃုဘုချံချံလၢသဝီပူၤတဲဝဲ ပှၤနီၤ တထံၣ်ညါန့ၣ်နီၤ မ့မ့ၢ်လၢဖိၣ်ဃဲအီၤန့ၣ် တဲဝဲဖုဧၢ, ယဲဒၣ်ဒုးပှၤ ဘၣ်ဒီးယဘုချံဒုးတအိၣ်ဘၣ်နီၤ, ယဘုချံဒုးအိၣ်အိၣ်တအါဘၣ်တဲဝဲ, ခိၣ်ဃိန့ၣ်ဒီး ယတၢ်ဒုးတယၢၤယဲဘၣ်တဲဝဲ, အါတလိၣ်ဘၣ်, မ့မ့ၢ်ကန့ၣ်န့ၣ်ကဲ လဲၤလီၤပျးဖုခံနီၤ. ပှၤတထံၣ်ညါန့ၣ်နီၤ ဖုသးပှၢ်န့ၣ်နီၤ ကိးထီၣ်လိာ်သးဒီး အဖိအလံၤသ့ၣ်တဖၣ်န့ၣ်ဒီး ပက့ၤလီၤဝဲဒၣ်လၢသဝီပူၤန့ၣ်နီၤ. က့ၤလီၤဝဲဒၣ်လၢသဝီပူၤတထံၣ်ညါန့ၣ်နီၤ ပှၤက့ၤလီၤတုၤဝဲန့ၣ် မံတ့ၢ်ဝဲဒၣ်ဖဲန့ၣ်တနၤနီၤ. မံတ့ၢ်ဝဲဒၣ်ဖဲန့ၣ်တနၤန့ၣ် ဟးဃုဝဲဒၣ်ဘုချံအဟုချံဧါန့ၣ်နီၤ. ဟးဃုဒၣ်ဘုချံအချံ န့ၢ်ဝဲဒၣ်နတဲတဂၤခံပှၢ်သၢပှၢ်ယၤဒုး န့ၢ်ဝဲဒၣ်ယၤန့ၣ်နီၤ. ပှၤတထံၣ်ညါန့ၣ်ဒုး န့ၢ်ဘုချံန့ၢ်ဟုချံဒုးလၢာ်လံနီၤ. ဖိၣ်ဃဲဒုးန့ၢ်ဝဲဒၣ်သၢပိချံယဲနီၤ. ကဲ အဒုးတဲဝဲန့ၢ်ဘုချံန့ၢ်ဟုချံလၢာ်လံနီၤ. တၢ်မ့ၢ်စူၤလီၤန့ၣ်နီၤ ပကထိၣ်စၢလီၤသး တဲဝဲ ပကဘၣ်မၤစၢၤလီၤသးနီၤ. ထံၣ်ညါနီၤန့ၣ် မုၢ်ဆ့ၣ်ထီၣ်ဝဲဒီး ဝဲဟးက့ၤထီၣ်ဝဲဒၣ်န့ၣ်နီၤ. ဟးက့ၤထီၣ်ဝဲဒၣ်ဒီး ဟးက့ၤဝံဒၣ်ဒီးဘုချံန့ၣ်နီၤ. နတဲတဂၤသၢပိသၢပိနီၤ. ဟးက့ၤဟးက့ၤဒီး ပမ့ၢ်တဲလၢအဖုၣ်ဒီး ဟးက့ၤတုၤဝဲဒၣ်န့ၣ်နီၤ. မ့မ့ၢ်ဖိၣ်ဃဲအီၤဒီး က့ၤဝံပာ်ဒၣ်နတဲဘုချံလၢအဒၢးန့ၣ်နီၤ. ဒီးမိၢ်ကလဲၤမၤန့ၢ်ဘုချံဖဲလဲၣ်နီၤ. တမ့ၢ်ဘၣ်တဲဝဲမိၢ်, လၢတဲဝဲ ယဖုတၢ်မး တဲဝဲ တၢ်ဟ့ၣ်လီၤယၤဘုချံတဲဝဲ. အကန့ၣ်ဟီ တထံၣ်ညါန့ၣ် မုၢ်ဆ့ၣ်ထီၣ်ဒီးန့ၣ်နီၤ ဖိၣ်ဃဲန့ၣ် လဲၤဒီးဝဲဒၣ်လၢဖုအိၣ်န့ၣ်, ဖုဧၢ, ဒီးနကစးထီၣ်နတၢ်ဖံးတၢ်မၤလၢနကစးထီၣ်ထိၣ်ဃုာ်ဒုးစံယလဲၣ်နၤတဲဝဲ. ပှၤ ယဆိကမိၣ်ဒုး တၢ်တနွံညါဒုး မူခိၣ်မ့ၢ်စူၤလီၤဒုး နီၢ်တနွံလီၤဒုး ဘၣ်ထိၣ်လဲၣ်တဲဝဲ တၢ်လံၤဖိဖိၣ်ဃဲဧၢတဲဝဲ. ကန့ၣ်ဒီးဖုတဲဝဲ ပှၤအိၣ်ခိးဒၣ်ဖဲန့ၣ်တနွံနီၤ တၢ်စူၤလီၤသီလံနီၤ. တထံၣ်ညါန့ၣ် တၢ်စူၤလီၤသီ တထံၣ်ညါန့ၣ် အိၣ်ခိးနၢ်လၢတၢ်စူၤအါထီၣ်တစဲးအီၤဒီးန့ၣ် ပှၤနစးထီၣ်ထိၣ်လီၤခုးထိၣ်လီၤသံလံ. တထံၣ်ညါန့ၣ်နီၤ ပှၤမၤစၢၤဆိဒၣ်လၢဖုသးပှၢ်န့ၣ်နီၤ. တၢ်ဖုသးပှၢ်န့ၣ်ဒုး အိၣ်ဖဲန့ၣ်ဒုးနီၤ ပှၤပာ်က့ၤအီၤလၢနီၤ ဘၣ်ဃးလၢ ပှၤဒိၣ်ကတၢၢ်ဖဲန့ၣ်လီၤနီၤ. တထံၣ်ညါန့ၣ် ထိၣ်လီၤဝဲခုးထိၣ်လီၤဝဲသံန့ၣ် ပှၤထိၣ်ဖုသးပှၢ်တၢ်ဝံၤအီၤဒီး ပှၤထိၣ်စၢၤဖိၣ်ဃဲ ဖိၣ်ဃဲဝံၤအီၤဒီး ပှၤမၤစၢၤလီၤက့ၤဝဲဒၣ် နတဲသးဖဲန့ၣ်နီၤ တဂၤဝံၤတဂၤနီၤ တဂၤဝံၤတဂၤဝံၤဒီး ပှၤမၤစၢၤက့ၤဒီး နတဲတဖးတံၢ်တၢ်တဂၤန့ၣ်နီၤ. ပှၤတထံၣ်ညါန့ၣ်နီၤ ထိၣ်လီၤခုးထိၣ်လီၤသံတဝံၤလၢာ်လံနီၤ. တၢ်ဖံးတၢ်မၤဒုးလီၤပျီထီၣ်ညီတစဲးဖိလံက့ၤနီၤ. ဖိၣ်ဃဲန့ၣ်နီၤ တၢ်ဖံးတၢ်မၤလီၤပျီထီၣ်တဘျီညါန့ၣ်နီၤ ဝဲတဲဝဲဒၣ်နတဲအဖုန့ၣ် ဖုဧၢ တဲဝဲ ယအိၣ်ကဒီးနီၤ တၢ်ကၢၣ်တၢ်ကျံသးဒိၣ်လဲၣ်တဲဝဲ. ယဆိကမိၣ်သးလၢနီၤ ဃုာ်ခိၣ်ဃုာ်ဃၢၤသ့ၣ်တဖၣ်ဒီးနီၤ ယကဆဲးအီၣ်မးဒီးထုဖိနီတခါခံခါဧါနီၤ. ဒီးနမၤမ့ၢ်မုာ်ဒီးနမၤယၤ တၢ်လံၤဖိဧၢတဲဝဲ. နမၤမ့ၢ်မုာ်ဒုးဘၣ်ဃးလၢနတဲတၢ်ဖိတၢ်လံၤဒုးနအီၣ်ဘၣ်လဲၣ်တဲဝဲ. ကန့ၣ်မးဖု, ဒ်သိးယဲဒၣ်န့ၣ်ဒုး ယဆိကမိၣ်မးကန့ၣ်မး. ပှၤဖဲန့ၣ်ဆၢကတီၢ်န့ၣ်နီၤ ဘၣ်တဂီၤဂီၤန့ၣ်နီၤ ဝဲဟဲဝဲဒၣ်လၢဖုအိၣ်န့ၣ်နီၤ ဖုဧၢ, ဒီးမ့ၢ်ယၤတဲဝဲ ပလဲၤတ့ထုခံဂၤယၤတဲဝဲ. အါဒီးမ့ၢ်လဲၤန့ၣ်လဲၤယၤနီၤ တထံၣ်ညါန့ၣ် ဖိၣ်ဃဲပၠးထီၣ်လိာ်သးဒီးဖုခံဂၤန့ၣ် ပလဲၤထီၣ်ဝဲဒၣ်လၢနတဲလၢတၢ်လိၣ်ဒီးပတ့ဝဲထုန့ၣ်နီၤ တ့ဝဲထုဘၣ်ဃးလၢနတဲ အဃုာ်ခိၣ်အဃုာ်ဃၢၤလီၤဒုးနီၤ ပှၤထဲဝဲဒၣ်လၢ နတဲတ့ဝဲဒၣ်လၢဝးဝးယလီၤ တ့ဝဲဒၣ်ထုဖဲန့ၣ်နီၤ တ့ဝဲထီၣ်ဘးညါလၢ တဲတနွံအခံနွံအယဲနီၤ. တထံၣ်ညါန့ၣ်နီၤ တ့ဝဲဒၣ်ထုဒုးဝံၤလံနီၤ. တ့ထုဝံၤဒုးနီၤ ပှၤဖိၣ်ဃဲန့ၣ်ဒုးအိၣ်ဘှံးချုးဧါနီၤ တထံၣ်ညါန့ၣ် ဘၣ်ကျီဒီးဝဲဒၣ်နတဲနီၢ်ဖိအမံၤဖိဧါန့ၣ်နီၤ တုၤလၢကျီနီၣ်ဝံၤစ့ဝံၤလ့လၢာ်ဝဲန့ၣ် တထံၣ်ညါန့ၣ်နီၤ တၢ်ဖံးတၢ်မၤဒုးနတဲလီၤဖျိးအီၤလၢာ်လံနီၤ. ပှၤနီၤ တဲဝဲဒၣ်မိၢ်န့ၣ်နီၤ တၢ်တဂီၤညါဒုးမိၢ်တဲဝဲ သးဒိးလီၤပာ်ထုတလိၣ်ဒုးဖးယံာ်လံနီၤ တထံၣ်ညါဒုးသးလဲၤကွၢ်ပၠးလၢသးထုဒ်တဲဝဲ. ဒီးနီၤ မိၢ်တဲဒီးနမ့ၢ်လဲၤဒီးလဲၤယၤနီၤ တထံၣ်ညါန့ၣ်ဖိၣ်ဃဲန့ၣ်နီၤ လဲၤဝဲဒၣ်န့ၣ် ဝဲလဲၤလဲၤလဲၤတုၤဝဲဒၣ်လၢဖုဂီၢ်န့ၣ် ဖုဧၢတဲဝဲ ပှၤယကလဲၤကွၢ်ပၠးထုဒ်တဲဝဲ ထုတလိၣ်ဒုးပလဲၤဆဲးဒုးနၤန့ၣ်ယၤဒုးပလဲၤဆဲးဖးယံာ်လံ တလဲၤကွၢ်ဘၣ်နီထံၣ်ဒီးတချုးတဒးနီထံၣ်ဒီးဖုတဲဝဲ. ပှၤတချုးတဒးနီထံၣ်ဘၣ်အံၤန့ၣ် တဲဝဲခိၣ်ဃိအံၤန့ၣ် ချုးခါန့ၣ်ဒီးကလဲၤကွၢ်ခါန့ၣ်လဲၣ်တဲဝဲဖု. ဖဲန့ၣ်ဆၢကတီၢ်န့ၣ်ဒီးနီၤ ဝဲပၠးထီၣ်လိာ်သးခံဒီးနတဲဒီးဖုခံဂၤဒီးဝဲလဲၤထီၣ်ဝဲဒၣ်လၢဃုာ်ခိၣ်န့ၣ်နီၤ. ပှၤလဲၤထီၣ်တုၤလၢဃုာ်ခိၣ်တဘျီညါန့ၣ်ဒီး ပှၤစးထီၣ်ကွၢ်ဝဲထုန့ၣ်နီၤ ကွၢ်ကွၢ်ပှၤတၢ်ဖိတၢ်လံၤဒုး တၢ်ဘၣ်ဂ့ၤမးနီၤ ဘၣ်ဝဲနတဲတၢ်ဖိညီ နတဲတၢ်ဟိဧါနီၤ ထိၣ်ဖိအလံၣ်ဖိဒုးပှၤ တုၤလၢကွၢ်လၢာ်ဝဲန့ၣ်နီၤ ဖိၣ်ဃဲဒုးဟးက့ၤဝံနတဲဆၢဆၢဝံလီၤနီၤ. ပှၤနီၤ တထံၣ်ညါန့ၣ်နီၤ ပှၤဖိၣ်ဃဲဒုးဟးက့ၤလီၤလံနီၤ နတဲဒီဖုလံၤယါန့ၣ် ဟးက့ၤလီၤတုၤလၢ နတဲလၢဖုဒဲတထံၣ်ညါန့ၣ်နီၤ ကဲဖု ဒုးယကပာ်တ့ၢ်နၤတနီၤဒုး အီၣ်ဒီးနဖိဒီးနလံၤတဲဝဲ ပှၤအိၣ်ဖဲဒဲခိၣ်ဒဲဃၢၤသ့ၣ်တဖၣ်အံၤနီၤ. ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဖးခုန့ၣ်နီၤ ပာ်တ့ၢ်န့ၢ်ဝဲဒၣ်ဒီးဖုဖဲန့ၣ်တနီၤဘၣ်န့ၣ် ကစၢ်က့ၤဝံအီၣ်က့ၤဝဲဒၣ်လၢနတဲလၢအဒၢးန့ၣ်တနီၤနီၤ. ပှၤနီၤ မ့မ့ၢ်လၢအဖုအီၤန့ၣ် ဟးဟ့ၣ်အီၣ်ဝဲဒၣ်နတဲအဖိအလံၤနီၤ ဒ်သိးလၢဖါတံၢ်နတဲဒီးအဖိမုၣ်ဒီးအမါသ့ၣ်န့ၣ် လဲၤဟ့ၣ်အီၣ်ဝဲဒၣ်နတဲတကပၤဂီၢ်ယဲနီၤ. တထံၣ်ညါဒုးဟးနီၤလိာ်သးဖဲန့ၣ်လၢနီၤ. ပှၤမ့မ့ၢ်လၢဖိၣ်ဃဲအီၤဒုးဟးက့ၤဝဲဒၣ်လၢအဒၢးန့ၣ် ဖးက့ၤတုၤလၢအဒၢးအမိၢ်ကးဒီးဖိလီၤနီၤ တဲဝဲ ဒုးတဲဝဲဖိခွါဖိၣ်ဃဲ ပှၤမိၢ်လဲၤကွၢ်ဒုးန့ၢ်အီၣ်မး တဲဝဲန့ၢ်အီၣ်ဒီးဟ့ၣ်အီၣ်ဒီးတဲဝဲဒီးဖုယဲနီၤ ဒီးဖုအဖိအလံၤဖဲန့ၣ်ဒီး အိ ဘၣ်မးတဲဝဲတဂၤတကပၤတဂၤတကပၤယဲမးနီၤ တဲဝဲ ကန့ၣ်ကဲလံတဲဝဲဖိခွါတဲဝဲ ဘၣ်နီၤ တုၤလၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤတၢ်တဲဝဲဒ်သိးလၢဖိၣ်ဃဲဖးခုန့ၣ်ဒုးနီၤ လၢအဃုာ်ပူၤန့ၣ်ဒီးသူၣ်လီၤအီၣ်ဝဲဒၣ်ဒ်သိးလၢနတဲ ဒ်သူၣ်ဧါဒ်သၣ်ယဲနီၤ သူၣ်လီၤဝဲဒၣ်လၢအဃုာ်ကျါပူၤဒုး သူၣ်လီၤဝဲဒၣ်ဝးဝး ထံၣ်ညါဒုး ဒ်သိးလၢနတဲ ကစီၤပၤဖိခွါန့ၣ်နီၤ အိၣ်ဒီးတဂၤယဲနီၤ. ဘၣ်တနံၤန့ၣ် ပှၤပတဲဝဲ မိၢ်ပၢ်ဧၢ တၢ်ဒုးယကလဲၤဟးညီလၢတဲဝဲ လၢသဝီပူၤနီတဖျၢၣ်ဖိဟဲနၤတဲဝဲ ဒီးအမိၢ်ပၢ်တဲအီၤဒီး နမ့ၢ်လဲၤဒီးလဲၤယၤဖိခွါနီၤ. တထံၣ်ညါဝဲန့ၣ် ဝဲပၠးထီၣ်လိာ်သးခံဒီးအပျဲၢ်ခံဂၤသၢဂၤန့ၣ် ဝဲဟဲလီၤဝဲဒၣ်လၢဒူပူၤသဝီပူၤန့ၣ်နီၤ. ဝဲဟဲလီၤဝဲဒၣ်န့ၣ်ဒီး ဝဲကဟဲလီၤလၢနတဲဖါတံၢ်တဂၤန့ၣ်အိၣ်န့ၣ်ဒီး ဖါတံၢ်လၢအိၣ်ဒီးအဖိမုၣ်န့ၣ်အိၣ်န့ၣ်နီၤ. ဝဲဟဲစံးဝဲဒီး တမ့ၢ်ဘၣ်အံၤနီၤ မုၢ်ဂၤဖါတံၢ်ဧၢ, ဒီးယဖါတံၢ်အိၣ်ဖဲတဂၤဒုးအလဲၤအိၣ်က့ၤဖဲလဲၣ်နၤတဲဝဲ. ယဖါတံၢ်တဂၤဒုးမုာ်ဒီးယၤဂ့ၤမးဒီးတဲဝဲ ပှၤတဂၤဒီးအတၢ်လဲၤအိၣ်က့ၤညီဖဲလဲၣ်နၤတဘျီညါအံၤတဲဝဲ. ပှၤပှၤတဲအီၤနဖါတံၢ်ဒုးနီၤ လဲၤမၤအီၣ်ခုးလဲၤမၤအီၣ်သံလၢတဲဝဲကစၢၢ်ခိၣ်ကလိကျါန့ၣ်ဒုးနီၤ ထီၣ်ဘးလၢအနံၣ်လံ. ပှၤတဲအီၤဖိဒိၣ်ဧၢနီၤ တဟးက့ၤဒံးဘၣ်တဲဝဲ. ပှၤဒီးတၢ်ဒုး တၢ်အံၤမ့ၢ်လဲၤပိာ်ကၠီဒုးမ့ၢ်ကဘၣ်ယၤတဲဝဲ. ပှၤတသ့ၣ်ညါဘၣ်ဒီး အိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုး ဒ်သိးလၢဖါတံၢ်တဖါတံၢ်တသ့ၣ်ညါလီၤတံၢ်ယဲၢ်ဘၣ်တဲဝဲ. အိၣ်ခိးတုၤလၢပှၤဒူဖိပှၤသဝီဖိမ့ၢ်ဟဲက့ၤလီၤဘၣ်တဂၤဂၤမးဒီး ယကမၢလဲၤဂုာ်ပျဲနၤဒီးနီၤ ယကမၢပှၤဒူ ယကမၢလၢပှၤလဲၤတဲဘၣ်နၤတဲဝဲ. ဒီးကန့ၣ်ဒီးနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ စီၤပၤဖိခွါန့ၣ်နီၤ ဝဲဟးက့ၤဝဲဒၣ်န့ၣ်နီၤ ဟးက့ၤဝဲဒၣ်န့ၣ် ပှၤပၢ်ဧၢတဲဝဲ သးဖါတံၢ်လၢအိၣ်ဒီးအဖိမုၣ်တဂၤန့ၣ်ဒုးတဲဝဲ သးလဲၤကွၢ်လၢဒၢးဝံၤလံနီၤ ပှၤတဲဝဲဒၣ်လၢတအိၣ်လၢဒၢးတအိၣ်လၢလီၢ်လၢၤဘၣ်တဲဝဲ. ခါအံၤန့ၣ်ဒုးအတၢ်လဲၤထီၣ်မၤအီၣ်ခုးလဲၤမၤအီၣ်သံလၢကစၢၢ်ခိၣ်ကလိကျါန့ၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ တယံာ်ယၤတမီၢ်န့ၣ်နီၤ ပှၤဒူဖိပှၤသဝီဖိန့ၣ် အိၣ်ဒီးလၢတဲန့ၣ် ဟးက့ၤလီၤဒီးတဂၤယဲနီၤ ဟးက့ၤလီၤဟံးအီၣ်ဘုဘ့ၣ်အဘုသးဒီးနီၤ မ့မ့ၢ်တၢ်မံၤမံၤန့ၣ် ဝဲဟးက့ၤလီၤတုၤဝဲဒၣ်န့ၣ် ပှၤနီၤ ပှၤထံၣ်ဒီးန့ၣ် တမ့ၢ်ဘၣ် အဒုးတဲဝဲဖိဒိၣ်ဧၢနီၤ ခါအံၤန့ၣ်ဒုးကစီၤပၤဖိခွါန့ၣ် ဟဲစံးက့ၤဝဲလၢဖါတံၢ်ဒီးအဖိမုၣ်ဒီးအမါသၢဂၤန့ၣ် ဒီးဖါတံၢ်ဒီးအဖိမုၣ်ဒီးအမါသၢဂၤန့ၣ် အိၣ်ဝဲလၢန့ၣ်ဒီး တၢ်ဟးက့ၤလီၤအိၣ်က့ၤဝဲလၢဒုးဘၣ်ဒီး ဟးက့ၤအိၣ်ဝဲဒၣ်တမုာ်လၢၤဘၣ်တဲဝဲ. ဒီးခါအံၤန့ၣ်ဒုးကစီၤပၤဖိခွါဒီးအဲၣ်ဒိးထံၣ်အီၤယဲတဲဝဲ. ဒီးလိၣ်ဝဲလဲၣ်နီၤ ကစီၤပၤဖိခွါမ့ၢ်အဲၣ်ဒိးထံၣ်အီၤဒီး မ့ၢ်လဲၤပျးအခံန့ၣ်ဒီးတဲဝဲ တၢ်ကိၢ်တၢ်ဂီၤအိၣ်နီတမံၤဝဲလဲၣ်နီၤ. ပှၤဖဲန့ၣ်ဆၢကတီၢ်န့ၣ် ဖါတံၢ်အီၤန့ၣ် ကရီလဲၤဝဲဒၣ်လၢတဲစီၤပၤဖိခွါအိၣ်န့ၣ်နီၤ အဝဲလဲၤ အဝဲလဲၤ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 တုၤဝဲဒၣ်လၢတဲကစီၤပၤနူၢ်န့ၣ် ပှၤလဲၤလီၤဝဲန့ၣ်ကိးဝဲ ဝ့ၢ်ဖိဒိၣ် ဝ့ၢ်ဖိဒိၣ် ဟၢ ဒီးဖါတံၢ်ဘၣ်ဒီးယဲၢ်တၢ်မနုၤလီၤနၤတဲဝဲ. ပှၤတမ့ၢ်ဘၣ်အံၤ ခါကန့ၣ်ဒုးနတဲလၢနအဲၣ်ဒိးထံၣ်ဒ်သိးလၢဖါတံၢ်ဖိမုၣ်ဒီးဖါတံၢ်အကစၢ်န့ၣ်နီၤ ခါကန့ၣ်ဒုး ပှၤဒူဖိပှၤသဝီဖိဒုးဟးက့ၤလီၤတဂၤလံတဲဝဲ. ဒီးနကလဲၤထီၣ်ပျးခံယဲၢ်ဧါ မ့ၢ်ဘၣ်လဲၤဒီးလဲၤယၤတဲဝဲ. ပှၤဖဲန့ၣ်ဆၢကတီၢ်န့ၣ်အီၤန့ၣ် ဝဲကိးထီၣ်လိာ်သးဒီးအပျဲၢ်ဒုးအိၣ်ညီလၢအဂၤ 10 ယဲၢ်နီၤ. တထံၣ်ညါန့ၣ်ဒုးနီၤ အဝဲလဲၤလီၤဝဲဒၣ်လၢသဝီပူၤန့ၣ် ဝဲလဲၤလီၤဝဲဒၣ်ဒီးဝဲတိၢ်ဝဲဒၣ်ဒီးအခွါဖိန့ၣ် ကဲ ခွါဖိနကလဲၤထီၣ်ဒါစံးလီၤ တဲဝဲဟံးအီၣ်ဘုဘ့ၣ်ဘုသးဝံၤအီၤဒုးဘၣ်လဲၤဒီးလဲၤတဲဝဲ. ဘၣ်ပိတဲဝဲ ယကလဲၤထီၣ်ပျးနခံယဲၢ်တဲဝဲ ဒီးလဲၤဒီးတဲဝဲလိၣ်ဝဲလဲၣ်. တထံၣ်ညါန့ၣ်အီၤန့ၣ် ဝဲဟးက့ၤထီၣ်ဝဲဒၣ်န့ၣ်နီၤ. ဝဲဟးက့ၤဟးက့ၤဟးက့ၤဒီးပမ့ၢ်တဲလၢအဖုၣ်ဒုးနီၤ ပမ့ၢ်တဲလၢအဖုၣ်န့ၣ်ဒုးနီၤ ဝဲဟးက့ၤထီၣ်တုၤဝဲဒၣ်လၢနတဲလၢ အဃုာ်လၢအသံန့ၣ်နီၤ ဒီးတဲဝဲလၢသးဖါတံၢ်တဂၤန့ၣ် အတၢ်တီၤဒဲးအိၣ်လၢဖဲလီၤတဲဝဲ. တလိၣ်ဘၣ် ယကလဲၤဆှၢနၤခွါဖိနီၤ. တထံၣ်ညါန့ၣ်နီၤ ဝဲလဲၤဆှၢဃီၤဒၣ်န့ၣ်နီၤ ဝဲလဲၤတုၤဝဲန့ၣ် ဝဲထံၣ်ထီၣ်ဝဲဖါတံၢ်န့ၣ်ဒီး ဒီးအမါန့ၣ်ဒီးအဖိမုၣ်န့ၣ် ပှၤဖိမုၣ်ဒုး တၢ်ဝဲသးအိၣ်ပာ်တၢ်ဖးယံာ်လံနီၤ တၢ်မ့ၢ်တၢ်ပှၤတဲဝဲဂ့ၢ်ကျိၤဘၣ်ဟီနီၤ ပှၤတထံၣ်ညါန့ၣ်ဒုးနီၤ ဝဲထံၣ်ထီၣ်ဝဲ ဖါတံၢ်န့ၣ် ဒီးဖါတံၢ်ဧၢ တဲဝဲ ဒီးနဟဲအိၣ်ထီၣ်ဖဲဒုးဖးယံာ်လံအီၤတဲဝဲ. ပှၤယဟဲအိၣ်ဖဲဒုး ဘူးထီၣ်ဘးတနံၣ်လံဖိဒိၣ်တဲဝဲ. ပှၤလၢအီၤဒုးဟဲဃုနၤလၢဒူပူၤသဝီပူၤဒီး တထံၣ်နတဲနတီၤလၢၤ. ပှၤတဲဝဲဒၣ်အီၤဒုး နဟဲအိၣ်ထီၣ်အိၣ်လၢဒုး န့ၢ်တဘျုးနံၣ်တဘျုးလါလံ ယဒၣ်ဒုးယတကျၢၤယဲၢ်ဘၣ်တဲဝဲ. ဖဲတၢ်တနံၤန့ၣ်ဒီး ယဟဲကွၢ်နၤလၢ ဒ်သိးလၢဒၢးလၢလီၢ်ဒီးတထံၣ်နၤတဲဝဲ. အါ ဖိဒိၣ် ခါကန့ၣ်ဒုးနဟဲတုၤလံ တဲဝဲဒၣ်လၢဖါတံၢ်တၢ်လီၢ်တၢ်ကျဲန့ၣ် ဒီးမ့ၢ်က့ၤဒုးတလိၣ်ဘၣ် က့ၤဝံၤအီၤဒီးတၢ်အီၣ်တၢ်အီနီၤ မ့ၢ်ဘၣ်ဃးလၢဖါတံၢ်ဃုာ်ပှၤအိၣ်ဃုာ်ဖဲသ့ၣ်တဖၣ်ဒုးနီၤ ပှၤသူအီၤဒီးနတဲဒီးတၢ်သူတၢ်သးသ့အိၣ်ဆိလီၤနီၤ မၢဒီးနပျဲၢ်ဖိဘီၣ်ဖိန့ၣ်က့ၤဝံၤအီၤတဲဝဲ. မ့မ့ၢ်တၢ်တနၤညါဒုးနီၤ မံၤအိၣ်တကိးဖါတံၢ်ဖဲအံၤနီၤ ဘၣ်ဒီးဖါတံၢ်ဒုးက့ၤလီၤတသ့လၢၤဘၣ်နီၤ ဖါတံၢ်ဒုးဘုဒီးပျီလံယဲနီၤ ခဲကိးဒုးကဘၣ်ကူးဘုကဘၣ်ကူးဟုဒုးတဲဝဲ. ဒီးကန့ၣ်ဖိဒိၣ် ဒီးကန့ၣ်တဲဝဲဖါတံၢ် ပှၤနီၤ ဖဲန့ၣ်ဆၢကတီၢ်န့ၣ်ဒီး ဝဲမံတ့ၢ်ဝဲဒၣ်ဒီးနတဲဖါတံၢ်ဖဲန့ၣ်တနၤနီၤ ဝဲမံတ့ၢ်ဝဲဒၣ်ဒီးဖါတံၢ်ဖဲန့ၣ်တနၤဒီးလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤတဘျီညါန့ၣ်ဒီး ပှၤနီၤ မ့မ့ၢ်လၢဖါတံၢ်ဖိမုၣ်အီၤန့ၣ် လဲၤဘ့န့ၢ်ဝဲဒၣ်ဒီးနတဲဒီး ဒ်သူဒ်သးတၢ်သူတၢ်သးန့ၣ်နီၤ ပှၤလၢလၢဝံၤယဲနီၤ ဒီးတၢ်ဒိးဒီးတၢ်လၢ်န့ၣ်နီၤ ကဲနီၤ တထံၣ်ညါဒုးဘၣ်ဒီးကဘၣ်က့ၤဒီးလီၤဖါတံၢ်ဧၢနီၤ. မ့မ့ၢ်လၢဖါတံၢ်ဖိမုၣ်အီၤန့ၣ် တဲဝဲဒၣ်မိၢ်ပၢ်န့ၣ် မိၢ်ပၢ်ဧၢ ဘၣ်ဒီးယၤဒုး ယကက့ၤပၠးယခွါစီၤပၤဖိခွါခံလီၤနီၤ. ပှၤနီၤ တထံၣ်ညါန့ၣ်ဒုး အမိၢ်ပၢ်ဒုးတယာ်တၢ်ခိၣ်တၢ်ခံတဘၣ်ဒီး အ့ဟ့ဒီးပှၤတဂၤပှၤလၢ်လၢ လၢကက့ၤပၠးဒီးကစီၤပၤဖိခွါခံအီၤဒီးကမၣ်လံယၤဒီး ပှၤနီၤ အမိၢ်ပၢ်ဒုးနီၤ တဲပိၢ်တဲအါနီတမံၤယဲဘၣ်နီၤ ဝဲပၠးထီၣ်ဝဲဒၣ်နတဲကစီၤပၤဖိခွါခံဒီး ဝဲဟးက့ၤပၠးဝဲဒၣ်န့ၣ်နီၤ. မ့မ့ၢ်လၢနတဲအမိၢ်ဒီးအပၢ်ဒီးဘၣ်အိၣ်တ့ၢ်က့ၤဝဲခံဂၤန့ၣ်နီၤ နထံၣ်ညါန့ၣ်နီၤ တၢ်ဖိမုၣ်အိၣ်ဒီးဖိမုၣ်ဒီးခိးဖီမ့ၤခိးဖီထံနီၤ လၢဒဲလၢ နတဲလၢတီၤလၢဒဲဒီးကစၢ်ဒီးလဲၤဖံးလဲၤမၤဒီးကိးညါဝဲတစဲးဖိနီၤ ဖဲန့ၣ်ဆၢကတီၢ်ဒီး အဖိမုၣ်ပျးထီၣ်ဝဲကစီၤပၤဖိခွါခံဒီးက့ၤဝဲဒၣ်လၢနတဲ ဒ်သိးလၢနတဲကစီၤပၤခူဝ့ၢ်န့ၣ်နီၤ မ့မ့ၢ်လၢနတဲဖိၣ်ဃဲအီၤဒုးနီၤ တကျၢၤတၢ်ခိၣ်တၢ်ခံဘၣ်နီၤ တထံၣ်ညါန့ၣ် နဘၣ်တနံၤန့ၣ်နီၤ ဝဲလဲၤ ဝဲဟးဝဲဒ်သိးလၢနတဲဖါတံၢ်ဂၤန့ၣ်အိၣ်ယနီၤ ဝဲလဲၤကိးဝဲဖါတံၢ် အၢဖါတံၢ် ဟၢ ဒီးဖိဒိၣ်ဖိၣ်ဃဲ တထံၣ်မးနဟဲလၢယအိၣ်နီတဘျီဒီး တၢ်တဘျီညါနဟဲတၢ်လိၣ်တၢ်ထးအိၣ်တမံၤမံၤအီၤဒီးဝဲ ပှၤယနၢ်ဟူလၢမဟါပှၤတဲနဖိမုၣ်န့ၣ် အက့ၤစံၣ်ပၠးကစီၤပၤဖိခွါခံလံအီၤဒီး ဒီးအက့ၤစံၣ်ပၠးကစီၤပၤဖိခွါခံလံ မ့ၢ်တဲဝဲဖိဒိၣ် ပှၤဒီး နဖိမုၣ်ဒီးတထံၣ်ညါဒီးက့ၤကဲဘၣ်လၢနီၢ်ပၤမုၣ်လံဧါဒီးနီၤ နတဲဖိၣ်ဃဲန့ၣ်တၢ်တဲ ဒီးသ့ၣ်ညါကဲဘၣ်လဲၤဘၣ်တဲဝဲ လၢအီၤဒီးဘၣ်ဖံး ဘၣ်မၤက့ၤဒၣ်နတဲ ဒီးမုၢ်ဂၤခံဂၤအံၤတဲဝဲ ကၠိဖိန့ၣ်ဝဲတဲတက့ၢ်တဲတကိးဒၣ်ပှၤတဲဝဲ ဒီးဖါတံၢ်ဧၢ ယကဘၣ်က့ၤဒီးလီၤတဲဝဲနီၤ တထံၣ်ညါန့ၣ်ဝဲဟးက့ၤဝဲဒၣ်န့ၣ်နီၤ ပှၤနီၤ ဖဲန့ၣ်ဆၢကတီၢ် ဒ်သိးလၢ ပှၤခူပှၤဝ့ၢ်လၢဃၣ်ဃၢၤန့ၣ်ဒီးနီၤ အိၣ်ဒီးဒီးသထ့ဖုပှၢ်န့ၣ် အိၣ်ဒီးတဂၤယဲနီၤ သထ့ဖုပှၢ်တဂၤန့ၣ်နီၤ အိၣ်ဝဲဒၣ်ဒီးအဖိမုၣ်ဖိတဂၤယဲ အဖိမုၣ်ဖိတဂၤနီၤ ဒိတၢ်ဒုးဂ့ၤသ့ဝါဂီၤနီၤ အိၣ်ဒုးနီၤ တၢ်ကၢၣ်တၢ်ကျူအသးယၣ်ဒီးနီၤ အိၣ်တၢ်ဖံးတၢ်မၤတအိၣ်နီတမံၤဘၣ်ယါန့ၣ်ဒီးနီၤ ဘၣ်တနံၤန့ၣ် ဝဲတဲဝဲဒၣ်အပၢ်န့ၣ် ပၢ်ဧၢ တဲဝဲ သးမုၢ်သးဟးကသုၣ်ဟးကသီမးတကၠိဖိဝဲနၤ တဲဝဲ ဒီးအပၢ်တဲအီၤ နကလဲၤဟးကသုၣ်လဲၤဟးကသီဖဲလဲၣ်နၤ တဲဝဲ သ့ၣ်ညါကွၢ်လၢကဟးန့ၣ် ဟးလၢပှၤခိၣ်လၢပှၤပူၤ ဟးဃုအီၣ်ဟးဃုအီၣ် တဲဝဲ ဒီးဆိကမိၣ်သး ကကိးထီၣ်ဒီးနပျဲၢ်ဖိဒီးနဘီၣ်ဖိနီၢ်လွံၢ်ဂၤယဲၢ်ဂၤမး ဒီးအပၢ်တဲအီၤဒီး နမ့ၢ်အဲၣ်ဒိးလဲၤလဲၤယၤဖိမုၣ်နီၤ ဒီးတၢ်ဘၣ်တၢ်ဒုးလဲၤဒီး လဲၤမ့ၢ်ဂ့ၤယဲၢ်အီၤ တဲဝဲ ဘၣ်တၢ်နီတမံၤဘၣ်ပၢ် တဲဝဲနီၤ ဖဲဒၣ်ဆၢကတီၢ်န့ၣ်နီၤ မုၢ်ဆ့ၣ်ဒီးဝဲန့ၣ် ဝဲကိးထီၣ်လိာ်သးဒီးအပျဲၢ်ဖိဒီးအဘီၣ်ဖိန့ၣ်နီၤ အိၣ်ညီလၢအဂၤ 10 ယဲၢ် ပျးထီၣ်ဝဲဒၣ်နတဲအပျဲၢ်ဖိဘီၣ်ခံဒီးလဲၤဝဲဒၣ်နီၤ လဲၤလဲၤတုၤလီၤလၢနတဲပှၢ်ပူၤန့ၣ် ဟးဃုအီၣ်ဟးခးအီၣ်ဒီးနပှၢ်နီၤ ဟးဃုအီၣ်ဟးခးအီၣ်ဒီးတဘၣ်ဘၣ်နၤနီၤ တထံၣ်ညါန့ၣ် ဝဲလဲၤလဲၤဒီးပမ့ၢ်တဲနီၤ ဝဲလဲၤဘၣ် အဝဲလဲၤဘၣ်န့ၣ်ညါလၢနတဲဖိၣ်ဃဲန့ၣ် အဒဲတကပၤယဲၢ်နီၤ တၢ်ဒုးမုၢ်ဟါလံဒီးတဲလိာ်သးဒီးပျဲၢ်ဖိဒီးဘီၣ်ဖိ တၢ်ဒုးနီၤ ပကဘၣ်လဲၤမံ ပကဘၣ်လဲၤဂဲၤဖဲလဲၣ်နၤတၢ် ပှၤသ့ၣ်ညါဝဲလဲၣ်နၤ ပလဲၤတၢ်ကျါဒီးပတတိၤဒီးပှၤဒဲပှၤဖီနီတဖျၢၣ်ဒုးနီၤ ပကမၤဒီးကၢ်လီၤတဲဝဲ တထံၣ်ညါဒုးမၤဘၣ်နီတပူၤဘၣ်နီၤ ဝဲလဲၤလဲၤလဲၤဒီးဝဲထံၣ်ဝဲလၢပှၤဒဲတဖျၢၣ်နီၤ ပှၤဒွဲၣ်ဒီးဝဲဒၣ်ဒီးစိန့ၣ်နီၤ ကပီၤပီၤကပီၤပီၤအပှၤတဲဝဲ လၢန့ၣ်ဒုးပှၤဒဲအိၣ်တဖျၢၣ်နၤတဲဝဲ ဘၣ်ပိာ်တဲဝဲ ပကလဲၤကွၢ်ပၠးဒ်မ့ၢ်အကစၢ်အိၣ်ယၤနီၤ တထံၣ်ညါန့ၣ်ဝဲလဲၤဝဲဒၣ်န့ၣ်နီၤ ဝဲလဲၤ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  ပှၤဖိၣ်ဃဲကွၢ်ကၠိအ့ၣ်န့ၣ် မ့ၢ်အိၣ်ဟဲကပီၤကပီၤလီၤဒုးနီၤ မ့ၢ်ယဲဒီးမတၤဒုးလဲၣ်နၤတဲဝဲ ဝဲကွၢ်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 ဟဲဘူးထီၣ်ဘူးထီၣ်ဘၣ်ယၤလၢ နတဲသထ့ဖိမုၣ်ဒီးပျဲၢ်ဖိဒီးဘီၣ်ဖိန့ၣ်နီၤ ဝါနီၤ ဖဲန့ၣ်ဆၢကတီၢ်ဖိၣ်ဃဲကဒီးခွါမုၣ်ဒီးနဟဲမၤဒီးနပျဲၢ်ဖိဒီးနဘီၣ်ဖိတဘၢဘၢအံၤ နကလဲၤနကက့ၤဖဲလဲၣ် ပှၤလဲၤက့ၤလဲၤဘၣ်နီၢ်ကၠိၣ်ဘၣ်တဲဝဲခွါဝဲတဲဝဲ ဆိကမိၣ်သးလၢကဟးလိာ်ကွဲဟးကသုၣ်ဟးကသီတဲဝဲ ဟးဃုအီၣ်ဟးဃးအီၣ်ဒီးတဲဝဲ ပှၤဒီးခါန့ၣ်ဒီးပဟးဃုအီၣ်ဟးဃးအီၣ်ဒီးမုၢ်ဟါတၢ်ခံးလံဒီး တန့ၢ်အီၤတၢ်နီတမံၤတဲဝဲ န့ၢ်အီၤဝဲဒဲးယုၢ်ဖိတဒုခံဒုထိၣ်ဖိတဘ့ၣ်ခံဘ့ၣ်ဒီးတဲဝဲ ဆိကမိၣ်သးလၢပကဟးမံဟးဂဲၤဒီးပဟးဃု ပဟးမံဒီးတၢ်လီၢ်တၢ်ကျဲတဘၣ်အံၤတဲဝဲ အါတလိၣ်ဘၣ်ဒီးခါန့ၣ်မးတဲဝဲ နအီၣ်မ့ၤအီထံဝံၤလံဧါခွါမုၣ် အပှၤအီၣ်မ့ၤအီထံတဝံၤဒံးဝဲလဲၣ်တဲဝဲ ပှၤတထံၣ်ညါနဖိၣ်ဃဲဒုးနီၤ မ့ၢ်ပှၤကညီတဂၤလၢသူၣ်ဂ့ၤသးဝါယဲလီၤနီၤ ဖိၣ်ဃဲဖးခုးနီၤ ဆီထီၣ်ဝဲမ့ၤဆီထီၣ်ဝဲထံန့ၣ်နီၤ လၢအထုလၢလဲၤဒိးဘၣ်ဝဲနတဲတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ဝဲဖီအီၣ်ဂ့ၤဝဲနတဲ အခွါမုၣ်နတဲသထ့ဖိမုၣ်န့ၣ်နီၤ ဖီအီၣ်တ့ၤအီၣ်ဂ့ၤဝဲဒၣ်လၢမံၤကကနးနးဝဲကဲခွါမုၣ်ဧၢ အဒုးတဲဝဲသုဒုးသုလီၤဘဲထီၣ်လံနီၤ အီၣ်ဆိပာ်စၢၤသု ယဲဒၣ်ဒုးယအီၣ်ဝံၤတဝီလံတဲဝဲ ယတလီၤဘဲဒိၣ်ဒိၣ်ဒံးဘၣ် အီၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိန့ၣ်နီၤ ဖိၣ်ဃဲန့ၣ်ကတဲာ်ကတီၤန့ၢ်ဝဲဒၣ်အလီၢ်အကျဲဒ်ကနၤတဲဝဲ ခွါမုၣ် ယဲဒၣ်ဒုး ဒ်သိးလၢယဒဲဒုးတဲဝဲ ဒ်သိးလၢလီၢ်ခူလီၢ်ဒါဒုးတအိၣ်ဘၣ်တဲဝဲ ဒီးဘၣ်မံလၢဖံဘၣ် ဘၣ်မံလၢဖံဒါခိၣ်ကါအံၤလီၤတဲဝဲ တလိၣ်ဘၣ်တဲဝဲ ဖံဒါခိၣ်သ့ၣ်မံန့ၣ်လီၤတဲဝဲ တထံၣ်ညါန့ၣ် နမၤန့ၢ်ဝဲလီၢ်ကျဲလၢကနၤအီၤဒီးမံဝဲန့ၣ်နီၤ လၢမုၢ်ဝါထီၣ်ဒီးတဂီၤန့ၣ်နီၤ ပှၤဖိၣ်ဃဲတဲအီၤခွါမုၣ်ဧၢ ဒီးနကက့ၤဒီးစံးယလဲၣ်နၤ ပှၤယဆိကမိၣ်ဒီး တၢ်တနံၤညါဒီးယကဘၣ်က့ၤလၢ်ဒီး ပှၤဒီး ယၤသ့ၣ်ဒီး တၢ်ယဟးဒၣ်ဒီး ပှၤန့ၣ်ယၤတသီထီၣ်ဖိလံခဲကီးဒီး ယပၢ်ဒီးကကိးယၤကစးယၤမးတဲဝဲ ဒီးနီၤ ပှၤတထံၣ်ညါန့ၣ် ဒီးနမ့ၢ်က့ၤတဲဝဲ ကိးထီၣ်သးဒီးနပျဲၢ်ဖိဒီးနဘီၣ်ဖိန့ၣ် လဲၤလၢ ဒ်သိးလၢယဃုာ်န့ၣ်တဲဝဲ လဲၤဘ့အီၣ်ဘၣ်ဃးလၢနီၤ တၢ်ဒိးတၢ်လၣ်မ့ၢ်ဂ့ၤနီၤ တၢ်သူတၢ်သၣ်မ့ၢ်ဂ့ၤတဲဝဲ ကဲနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ အီၣ်မ့ၤအီထံဒုးဝံၤလီၤလံနီၤ တဲဝဲဒၣ်မိၢ် အအံၤဒုး ယကလဲၤဂုာ်ယခွါမုၣ်ဂၤလၢအဃုာ်ဒံး တဲဝဲ, ယကလဲၤဂုာ်လၢအဃုာ်ဒီး ကစၢ်လဲၤဒဲးအီၣ်ဝဲဘၣ်ဃးလၢနီၤ တၢ်ဒိးတၢ်လၢ်မ့ၢ်ဂ့ၤနီၤ တၢ်သူတၢ်သၣ်မ့ၢ်ဂ့ၤဒီး ကကၠီဒၣ်ဝဲ တဲဝဲ. အၢဒီးနီၤ တထံၣ်ညါန့ၣ်ဝဲန့ၣ် ဝဲပၠးထီၣ်လီၤသးခံဒီးလဲၤဝဲဒၣ်န့ၣ်နီၤ, ဝဲလဲၤလဲၤတုၤလၢဖုအီၣ်န့ၣ် ပှၢ်ဖုကွၢ်ဒီး အၢဒီးဖိဒိၣ်ဖိၣ်ဃဲ နမၤဒီး ပှၤကညီဒူၣ်ရၣ်လီၤ တဲဝဲ, အၢ ပှၤကညီဒူၣ်ဒီးဟဲမံဒီးယၤလၢမဟါလံ တဲဝဲဖု, ဒီးတၢ်တဂီၤညါကက့ၤမး တဲဝဲ, အကက့ၤန့ၣ်ဒီး ဆိကမိၣ်သးလၢယကဟ့ၣ်ဒုးအီၣ်ဘၣ်ဃးလၢတၢ်ဒိးတၢ်လၢ်မ့ၢ်ဂ့ၤနီၤ တၢ်သူတၢ်သၣ်မ့ၢ်ဂ့ၤ, ပှၤတထံၣ်ညါန့ၣ် လဲၤတုၤလၢအဃုာ်အီၤန့ၣ် ကဲခွါမုၣ်ဧၢ ဒီးကဃုအီၣ်ဃုအီ တဲဝဲ, ဘၣ်ဃးလၢနီၤ တၢ်ဒိးတၢ်လၢ်န့ၣ် တၢ်သူတၢ်သၣ်န့ၣ် မ့မ့ၢ်လၢယဲဟီဒုးနီၤ ယကလဲၤထီၣ်ကွၢ်ကၠူၣ်ဒီးဘၣ်လၢထုတဘျါဒီး တဲဝဲ. ပှၤဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ် လဲၤထီၣ်ဝဲဒၣ်လၢအဃုာ်ခိၣ်န့ၣ်, လဲၤထီၣ်ဝဲဒၣ်လၢအဃုာ်ခိၣ်တဘျီညါန့ၣ် လဲၤကွၢ်ဝဲဒၣ်ထုန့ၣ် ပှၤန့ၢ်အီၤဒီးတၢ်ဖိတၢ်လံၤဒုးနီၤ န့ၢ်ဝဲဒၣ်ဒုးတဘျုးဒုယဲၢ်, တထံၣ်ညါန့ၣ်နီၤ ပှၤနီၤ ဖိၣ်ဃဲဒုးဟးက့ၤလီၤလၢဃုာ်ခိၣ်န့ၣ် ကိးကၠိဝဲခွါမုၣ်န့ၣ်, အၢ ခွါမုၣ် အၢ ခွါမုၣ် ဟၢ တဘၣ်လီၤခွါ တဲဝဲ, ပှၤမၢဝဲနပျဲၢ်ဖိဘီၣ်ဖိကျါ ဟဲထီၣ်ပုၢ်ယဲၢ်ဝဲ, ယတၢ်ဖိတၢ်လံၤလၢနီၢ်တဂၤခံဂၤမး တဲဝဲ, ပှၤတထံၣ်ညါဝဲန့ၣ် ကဲ တဲဝဲ ပျဲၢ်ဖိဘီၣ်ဖိ လဲၤထီၣ်ပုၢ်ယဲၢ် တဲဝဲဒၣ်ယခွါဒံး တဲဝဲ တၢ်ဖိတၢ်လံၤနီၤ, လဲၤထီၣ်န့ၣ် ပှၤကွၢ်ဝဲတၢ်ဖိတၢ်လံၤကျါနီၤ တဒူဒိၣ်နီၤ တဒူဒိၣ် ပှၤဟးက့ၤပုၢ်ဝဲလံနီၤ ဂၤဒုဂၤဒုနီၤ ပှၤဟးက့ၤလီၤတုၤဒၣ်လၢဖုအီၣ်န့ၣ်နီၤ ကဲဖု, ဒုးယကပာ်တ့ၢ်နၤခံဒု တဲဝဲ, ယကပာ်တ့ၢ်နၤခံဒုဒီးနီၤ အီၣ်လိာ်သးဒီးနဖိနလံၤသ့ၣ်တဖၣ်အံၤ တဲဝဲ, အၢဒီး မ့ၢ်လၢတၢ်ကျါဒီး ယကမၢဒီးယခွါမုၣ်က့ၤကၠီဝဲဒၣ်တနီၤမး, တၢ်ကစၢ်အိၣ်လၢန့ၣ်ဒီး တအီၣ်ဘၣ်ဝဲဒၣ်နီတဘျီဘၣ်ဒီး ကစၢ်ဟဲတုၤဒီးတခီတဘျီအံၤလီၤ တဲဝဲ, အါ တလိၣ်ဘၣ် တဲဝဲ, အဖုတဲအီၤန့ၣ် က့ၤကၠီတခီ တဲဝဲနီၤ, ထံၣ်ညါဒီးဒဲးဝဲဒ်သူဒ်သၣ်နီၤ တၢ်ဒိးတၢ်လၢ်ဒီးဝံၤလံနီၤ ဟးက့ၤဝဲဒၣ်န့ၣ်နီၤ, ဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢအဃုာ်လၢအသံန့ၣ်, ဟးက့ၤတုၤဝဲဒၣ်လၢနတဲလၢအဒဲန့ၣ်နီၤ ဟးက့ၤတုၤလၢအဒဲအီၤန့ၣ်နီၤ တဲဝဲဒၣ် ခွါမုၣ်န့ၣ် ကဲခွါမုၣ်ဧၢ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ က့ၤကၠီ တဲဝဲ, ဒီးတၢ်ဖိတၢ်လံၤသ့ၣ်တဖၣ်အံၤ တဲဝဲ, ဒီးခွါဧၢ ဒီးနဟ့ၣ်အီၣ်မးပတၢ်တဘၢဘၢညါ အါတဘၣ်တၢ်နီတမံၤဘၣ် တဲဝဲ, ဒီးယၤသ့ၣ်ဒုးဘၣ်ဒီးနမ့ၢ်ဟဲလၢခံဒီးခံသီသၢသီနီၤ ဘၣ်သ့ၣ်သ့ၣ်ဒုး ယတချုးယတဒးလၢၤမးမး တဲဝဲ, ဒီးယဘုဒီးပျီၤထီၣ် ဒီးတယံာ်ဘၣ်ဒီး ယဘုမ့ၢ်ဂီၤထီၣ်ဒီး ယကဘၣ်ကိးဘုလီၤ တဲဝဲ, ဒီးလိၣ်ဝဲလဲၣ် တဲဝဲ, နမ့ၢ်ဘၣ်ကိးဘုဒီး နဆ့လီၤပှၤလၢမုၢ်နံၤမုၢ်သီဝဲန့ၣ်ဒီး ပကဟဲမၤစၢၤနၤ တဲဝဲ, တထံၣ်ညါန့ၣ်ဒီး အၢ တဲဝဲ မၢနၤဒီး အတူးအနၢ်ဘၣ်နၤဒိၣ်မး တဲဝဲ, အါ တလိၣ်အနၢ်ဘၣ် တဲဝဲ, တထံၣ်ညါဝဲန့ၣ်ဒီး ပှၤနီၤ တဲတကိးဒၣ်ဒီးဝံၤလံနီၤ တဲတကိးဒၣ်ဝံၤတဘျီညါန့ၣ်နီၤ ပှၤပုၢ်ထီၣ်ဝဲဒၣ်ဒီး ဒ်သိးဒ်သၣ်န့ၣ် ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး တၢ်ဖိတၢ်လံၤတပက့ၤ, အဝဲက့ၤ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 ဒီးက့ၤဝဲတုၤ လၢနတဲလၢအပၢ်အိၣ်တၢ်လီၢ်တၢ်ကျဲန့ၣ်နီၤ ပၢ်ထံၣ်ဒီး ဒီးယဖိမုၣ်ဒီးပျဲၢ်ဖိဒီးဘီၣ်ဖိကျါဒီး ဟးက့ၤပုၢ်မးဒီး ဒီးတၢ်အီၣ်တၢ်အီဒီး တၢ်ဖံးတၢ်ညၣ်ဒုးဒီဒူၣ်ဒီထၢမၤယၤလဲၣ်နီၤ, အပၢ်ကဒီးဖိမုၣ်ဒီးလဲၤန့ၢ်အီၣ်ဖဲလဲၣ် တဲဝဲ, အပှၤအံၤ ပၢ်ဧၢ ယလဲၤတုၤဝဲလၢ တဲဝဲ ပှၤမၤအီၣ်ခုးမၤအီၣ်သံန့ၣ်ဒုး ပှၤတီၤဝၤဒဲသ့ၣ်တဖၣ်န့ၣ်ဒုးမၢဂ့ၤမး တဲဝဲ, ဘၣ်ဃးလၢပအိၣ်တီၤအိၣ်ဒဲသ့ၣ်တဖၣ်န့ၣ် ပှၤဒီးခိၣ်ဃိန့ၣ် မၢယဟးက့ၤဝံၤအီၤဒီးတၢ်ဒိးဒီးတၢ်လၢ်ဒီးတၢ်သူဒီးတၢ်သၣ် တဲဝဲ, မ်ဒီးတၢ်ဖံးဒီးတၢ်ညၣ်န့ၣ်ဒီဒူၣ်ဒီထၢညါ တဲဝဲ, အအံၤဒုးဆိကမိၣ်သးလၢတသီခံသီဒုးနီၤ ယကလဲၤကိးစၢၤလၢအဘုလၢအဟုဒ့ တဲဝဲ, ပှၤနီၤ ပှၤတဂၤန့ၣ်ဒုးနီၤ ကဲပှၤဖိၣ်ဃဲဘၣ်ဆၣ်သ့ၣ်ဒုး မ့ၢ်ပှၤတဂၤလၢသူၣ်ဂ့ၤသးဝါလီၤနီၤ ယပၢ်ဧၢ တဲဝဲ ယကွၢ်ဒုးနီၤ ယဘၣ်သူၣ်ဘၣ်သးညီတစဲးတစဲးဖိယဲနီၤ, ပှၤပၢ်ကနၣ်ထီၣ်ဝဲဒၣ်ဒီး အၢ ကမၣ်လံဧါဒီး ယဖိမုၣ်န့ၣ်နီၤ ကဲညီလၢသထ့ဖိခွါနီၤ ပှၤတၢ်အိၣ်ပှၤတၢ်ယၢၤနီၤ အဖိမုၣ်ဒီဂၤညါဒီးဒုးနီၤ ပှၤကဲဒိၣ်ပှၤကဲထီဖိခွါအိၣ်ဒီဒူၣ်ဒီးကွၢ်ဒီး တသူၣ်လီၤသးကွံနီၤ တသူၣ်လီၤသးကွံဝဲနီတဂၤတုၤထီၣ်လၢထံၣ်ထီၣ်ဝဲဒၣ်ဖိၣ်ဃဲတဂၤအံၤဒီး ပှၤကွၢ်ဒၣ်ဒုးဒီးသူၣ်လီၤသးကွံဝဲဒၣ်ဒုး မၤဒီးယဲၢ်ကလဲၣ်နၤ တဲဝဲတၢ်မၤတခိၣ်ဒုး ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး အပၢ်ဒုးတဲပိၢ်တဲအါဘၣ် ဒ်သိးလၢဖိၣ်ဃဲအီၤန့ၣ်နီၤ အိၣ်ဝဲဒၣ်ဖဲန့ၣ်န့ၣ်ဒုး ခံသီသၢသီအံၤနီၤ ထီၣ်ဘးလၢဒီဒီနွံနီၤ ပှၤလဲၤထီၣ်ဝဲဒၣ်လၢဖုန့ၣ် ဖုဧၢ တၢ်ဒုးတယံာ်ဘၣ်ဒုး ပကဘၣ်ကိးဒီးဘုကိးဒီးဟုဒီးလၢဒုးနီၤ တဲဝဲ, တထံၣ်ညါဒုးတၢ်လံၤဖိ ဘၣ်ဒီးဒုးတယံာ်လၢၤဘၣ် တဲဝဲ, ပှၤတယံာ်လၢၤဘၣ်ဒုး ကဘၣ်ကိးဘုကဘၣ်ကိးဟုဒုးလီၤတံၢ်လံ တဲဝဲ. ပှၤတထံၣ်ညါဖုဧၢ တုၤလၢမ့ၢ်ကိးဘုမ့ၢ်ကိးဟုဒုးဘၣ်ဒီး လၢပမၤစၢၤလိာ်သးတချုးလၢၤဘၣ် တဲဝဲ, အါ တဘၣ်တၢ်နီတမံၤဘၣ် တဲဝဲ, အအံၤဒီးတၢ်တုၤလၢဘုမ့ၢ်ဂီၤထီၣ်ဝဲဒုး နၤဘၣ်ဂုာ်ကိး ယၤဘၣ်ဂုာ်ကိးလီၤ ဖုဧၢ တဲဝဲ, အၢ လိၣ်ဘၣ်နီၤ ဖဲန့ၣ်ဆၢကတီၢ်န့ၣ်ဒုးနီၤ ပှၤဖိၣ်ဃဲန့ၣ်ဒုး တဲလိာ်သးဝံၤအီၤဒုး ပှၤဆူမဲာ်ညါခံသီသၢသီန့ၣ် စးထီၣ်ကိးဘုလံနီၤ ကိးဝဲဒၣ်တၢတၢတနံၤနီၤ ကိးဝဲတဂၤနီၤ, ဒ်သိးလၢဖုသ့ၣ်န့ၣ်ကိးဝဲလံယဲနီၤ ဖိလံၤသ့ၣ်တဖၣ်ဒုးကိးဝဲဘျီဃီ တၢ်ထိၣ်လီၤဝဲ ကွၢ်လိာ်သးလၢနတဲတဂၤလၢအသီတဂၤလၢအသီဒီးနီၤ, ပှၤနီၤ ဖဲန့ၣ်ဆၢကတီၢ်သထ့ဖိမုၣ်ဒုးနီၤ တၢ်ယခွါဖိၣ်ဃဲတဲယၤဒုး ဆူမဲာ်ညါနီတနွံဘျဲၣ်ဒုးနီၤ တၢ်ဒုးယဟးက့ၤအိၣ်တၢ်ဒုး န့ၢ်ညီတနွံကထီၣ်လၢခံနွံလီၤဒုး တၢ်ကဲပျဲၢ်ဖိဘီၣ်ဖိ လၢဂီၤဒုနီၤ ယကဘၣ်တဲဒီးဒ်သိးလၢ ကဲဒၣ်ယပၢ်နီတထံၣ်ဖိဒီးတဲဝဲ, ယကဘၣ်တဲဒီးယပၢ်ဒ် တၢ်ဒုးယကဘၣ်လဲၤမၤစၢၤလီၤတၢ် ပှၤတၢ်ပှၤတဂၤဒီး သူၣ်အိၣ်ပှၤသးအိၣ်ပှၤဒုးအီၣ်ဒုးအီပှၤတၢ်အီၣ်တၢ်အီတဘၢဘၢဒီး ပကဘၣ်မၤစၢၤဝဲဒၣ်က့ၤအီၤယဲတဲဝဲ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တဲဝဲဒၣ်အပၢ်န့ၣ် ပၢ်ဧၢ, တၢ်အံၤဒုးယကလဲၤမၤစၢၤဘၣ်လၢယခွါ ဖိၣ်ဃဲဖါခုတဂၤဒုး အဘုအဟုနီတသီခံသီမး, ဒီးတဲဝဲလဲၤဒီးတဲဝဲ, တၢ်နခွါဖိတဂၤဒီး မ့ၢ်ပှၤလၢအအဲၣ်နၤယဲဒီး မ့ၢ်ပှၤလၢသူၣ်ဂ့ၤသးဝါဒီး တဲဝဲလဲၤပျးခံအီၤနီၤ တဘၣ်တၢ်နီတမံၤဘၣ်တဲဝဲ ဖဲန့ၣ်စးထီၣ်ဝဲကိးထီၣ်လိာ်သးဒီးပျဲၢ်ဖိဒီးဘီၣ်ဖိန့ၣ်ဒီး အဝဲလဲၤလဲၤလဲၤဒီး ဝဲလဲၤတုၤနီၤ ပမ့ၢ်တဲလၢအဖုၣ်န့ၣ်ဒီး ပှၤဖိၣ်ဃဲဖါခုထံၣ်ဒီးန့ၣ်နီၤ နခွါမုၣ်န့ၣ်ဟဲတုၤလံမးတဲဝဲ, တဲဝဲဟဲတုၤလံဒီးနကူးဘုန့ၢ်ပှဲၤသီလံလီၤခွါဧၢတဲဝဲ, ယကူးဖဲမဟါ လါတဟါဒ်လဲၣ် န့ၢ်ခံသီဒ်လဲၣ်တဲဝဲ, ဒီးနတၢ်ဒုးဘူးကဝံၤလံဧါဒီး အဝံၤနီၢ်ကဲးဒံးဝဲလဲၣ်တဲဝဲ, ပှၤတထံၣ်ညါဒုးတဲဝဲ ပကဟဲမၤစၢၤနၤယဲတဲဝဲ, တဲဝဲမၤစၢၤဃီနီၤ, ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲန့ၣ်ဒီး ဒီးနတဲသထ့ဖိမုၣ်န့ၣ် ဒီးပျဲၢ်ဖိဒီးဘီၣ်ဖိန့ၣ်နီၤ ပျးထီၣ်လၢသးခံဒီးစးထီၣ်ကူးလံနီၤ ကူးဝဲဒၣ်ဖဲန့ၣ်န့ၣ်ဒုးခံသီသၢသီနီၤ, ပှၤတၢ်ဝံၤညီပူၤနၤနီၤ, အတၢ်ဝံၤတဘျီညါန့ၣ် ကဲ အဒုးခွါမုၣ်တဲဝဲ, လၢဂီၤဒီးယကလဲၤမၤစၢၤလီၤလၢတဲဝဲယဖုတဂၤဒ်တဲဝဲ, ဒီး လၢမၤစၢၤဒီးနဖုယဲဒၣ်နီၤ မုၢ်ဆ့ၣ်ထီၣ်ဒီးတဂီၤနီၤ ဝဲလဲၤကူးဒီးဝဲဒၣ်လၢဖုတၢ် လဲၤကူးလီၤဝဲဒၣ်လၢဖုတၢ်ဒီး ကူးဝဲဝံၤလံ တထံၣ်ညါဒီး တဲဝဲခွါမုၣ် ကူးဘုကူးဟုဒုးဝံၤလံတဲဝဲ, ဒီးမ့ၢ်သးက့ၤအိၣ်ဘှံးက့ၤအိၣ်သါဒီးက့ၤအိၣ်ဘှံးဟီနီၤ, တချုးလၢနက့ၤဘၣ်ဒီးတဲဝဲ ယကလဲၤကွၢ်န့ၢ်ဒီးနၤလၢယဒိးအီၣ်တၢ်ဖိတၢ်လံၤဒီးတဲဝဲ, ပှၤနီၤ တထံၣ်ညါန့ၣ် ဖိၣ်ဃဲန့ၣ်လဲၤထီၣ်ဒီးလၢဃုာ်ခိၣ်ဒီးလဲၤကွၢ်ဝဲတၢ်ဖိတၢ်လံၤန့ၣ်နီၤ, ပှၤနီၤ ဘၣ်ညါဒီဒူၣ်ဒီထၢနီၤ ဟးက့ၤကၠီၤဝဲဒၣ်န့ၣ် ကဲခွါမုၣ်က့ၤကၠီၤတဲဝဲ, က့ၤကၠီၤ ယဲဒၣ်န့ၣ် ယအိၣ်ဒီးယမိၢ်ခံဂၤလီၤတဲဝဲ, ယအီၣ်ဘၣ်ဘၣ်မၤလီၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ပှၤတထံၣ်ညါန့ၣ် ဟ့ၣ်လီၤဝဲဒၣ်ဒီးတၢ်ဖံးဒီးတၢ်ညၣ်ဒီးဝံၤလၢာ်လံနီၤ, ဟ့ၣ်လီၤဝဲဒၣ်ဒီးတၢ်ဖံးတၢ်ညၣ်ဝံၤလၢာ်တဘျီညါန့ၣ်ဒုးနီၤ, ဒ်သိးလၢနတဲ သထ့ဖိမုၣ်န့ၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးဟးက့ၤတုၤဒီးဝဲလၢအပၢ်အိၣ်န့ၣ်, ပှၤတထံၣ်ညါန့ၣ်ဝဲန့ၣ် အပၢ်ထံၣ်ဒီးအ့ၣ်ဒီးပှၤရဟးက့ၤဝံၤဒီးတၢ်ဖံးတၢ်ညၣ်ဒီးလံနၤတၢ်ဒုး, လၢန့ၣ်ဟီဒုး နတဲဖိၣ်ဃဲန့ၣ်ဒုး ကူးဘုကူးဟုဒုးဝံၤလံနီၤ, အိၣ်ဂ့ၤလိဃ့ဒီးဝဲဒၣ်နီၤ, လိဃ့ဒီးဝဲဒၣ်ဖဲန့ၣ်ခံသီသၢသီဒုး ပှၤ ဘၣ်ကးဒီးလီၤတဲဝဲ, ဖိၣ်ဃဲန့ၣ်ကးက့ၤဝဲတဂၤနီၤ, ကးကးဝဲဒၣ်ဖဲန့ၣ်ထီၣ်ဘးလၢဒီဒီနွံယဲနီၤ, ထီၣ်ဘးလၢဒီဒီနွံတဘျီညါန့ၣ် ဖိၣ်ဃဲဒုးကးဘုကးဟုဒုးဝံၤ ကးဘုကးဟုဝံၤတဘျီညါန့ၣ်ဒုး ပှၤနီၤ တၢ်ဒုးဖိၣ်ဃဲဒီးကွၢ်မဲာ်လိာ်သးဒီးအဖုဂၤန့ၣ်နီၤ, ဖုဒုးတၢ်သူၣ်က့သးပှၢ်ဒုးနီၤ ဖံးတၢ်မၤနၢ်ဒုးတကဲအါလၢၤဘၣ်နီၤ, တထံၣ်ညါန့ၣ် အဝဲမၤစၢၤဝဲဒၣ်ဖုန့ၣ် မၤစၢၤဝဲဒၣ်ဖဲန့ၣ်န့ၣ်ဒီး ပမ့ၢ်တဲလၢအဖုဒုးနီၤ ဖိၣ်ဃဲဒုးမၤဘုမၤဟုဒုးစ့လၢာ်လံ, တဲဒီဖုလံၤခံဂၤန့ၣ်နီၤ, အိၣ်တ့ၢ်က့ၤလၢအဖိလံၤသ့ၣ်တဖၣ်ဒီးဖိလံၤအါဒုးမၤဝဲချ့ယဲလီၤနီၤ, ပှၤနီၤ ဘၣ်တနံၤန့ၣ်နီၤ ဖိၣ်ဃဲန့ၣ်တဲဝဲဒၣ်ဖုန့ၣ်, ဖုဧၢနီၤ တၢ်ဒုးယကလဲၤကွၢ်ကၠူၣ်ပၠးလၢတဲဝဲ ယဖါတံၢ်တဂၤန့ၣ်ထံၣ် လၢကစီၤပၤဖိခွါက့ၤကိးဖိမုၣ်ဂၤန့ၣ်ထံၣ် တဲဝဲ မ့ၢ်ပှၤတဂၤန့ၣ်ဒုး မ့ၢ်အဖံးတၢ်မၤတၢ်ဒုးဝံၤလၢယၤတဲဝဲ, ဒီးသ့ၣ်ညါဝဲလဲၣ် တၢ်ခီမ့ၢ်လၢတၢ်ဖံးတၢ်မၤလီၤဝဲဒုးတဲဝဲ တဂၤလၢကစၢ်တၢ်ဖံးတၢ်မၤဒီးပၢၤလဲၤဟီဒီးတဲဝဲ, ဒီးကန့ၣ်ဒီးတဲဝဲ တထံၣ်ညါန့ၣ်ဒုးဝဲလဲၤဃီဒၣ်နီၤ ဝဲလဲၤဃီဒီးနကိးဝဲဝ့ၢ်ဖါတံၢ် ဝ့ၢ်ဖါတံၢ် ဟၢ တၢ်ကိးဆၢ အပှၤအံၤ ဒီးဖါတံၢ်မ့မ့ၢ်တထံၣ်ညါဒုးတဲဝဲ ဒီးနမၤဘုမၤဟုဒုးဝံၤလံဧါတဲဝဲ, ပှၤမၤဝံၤဝဲသ့ဧါ အကဲဒၣ်ဖိဒိၣ်ဖိၣ်ဃဲဧၢ, တၢ်အိၣ်ဒီးနမုၢ်ဂၤခံဂၤဒီး ဒီးနမုၢ်ဂၤမ့ၢ်အိၣ်လၢဒဲအီၤဒုး မ့ၢ်ဖီအီၣ်မ့ၢ်ဖီထံအီၤ ယဲဒၣ်ဒီးယကူးမၤတဂၤ ဘှၢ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 ယဲလီၤမၢတဲဝဲ, ပှၤတထံၣ်ညါဒီး ဝဲကွၢ်ဒီးဝဲသူၣ်ကညီၤဝဲသးကညီၤဘၣ်ဖါတံၢ်ယဲနီၤ, တလိၣ်ဘၣ်ဖါတံၢ်တဲဝဲ လၢခဲမုၢ်ဆ့ၣ်ကီးမး ယကဟဲမၤစၢၤနၤတဲဝဲ, ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲတဲဝဲဒၣ်မိၢ်န့ၣ် မိၢ်ဘၣ်ဒီးဒုးယကဘၣ်လဲၤမၤစၢၤဒီးဖါတံၢ်တဂၤယဲ တၢ်ပအိၣ်ဘူးအိၣ်တံၢ်လိာ်သးဖဲဒီးတဲဝဲ ပကဘၣ်ကွၢ်ဆၢၣ်မဲာ်လိာ်သးယဲ, ဒီးအမိၢ်တဲအီၤနီၤ တၢ်လၢဖိၣ်ဃဲအမိၢ်န့ၣ်သ့ၣ်နီၤ အဖှီၣ်အယာ်သ့ၣ်နီၤ မ့ၢ်ပှၤတဂၤလၢသူၣ်ဂ့ၤသးဝါယဲလီၤနီၤ, ပှၤမုၢ်ဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤဝဲန့ၣ် လဲၤတုၤလၢဖါတံၢ်အဃုာ်ဝဲန့ၣ် ကူးစၢၤဒၣ်ဖါတံၢ်ဖဲန့ၣ်ထီၣ်ဘးညီလၢခံသီသၢသီယဲနီၤ, တထံၣ်ညါန့ၣ်နီၤ ဖါတံၢ်နီၤ ကူးဘုကူးဟုဒုးဝံၤလံနီၤ, ဘၣ်ဃးလၢပှၤအိၣ်တီအိၣ်ဒဲဖဲန့ၣ်ဒုးနီၤ, ပှၤမၤဘုဖိဟုဖိဒုးဝံၤလၢာ်လံနီၤ, ပှၤတထံၣ်ညါနီၤ ဖိၣ်ဃဲန့ၣ်အိၣ်က့ၤဝဲဒၣ်ယၤန့ၣ်နီၤ, ဘၣ်တနံၤနီၤန့ၣ် ဒ်သိးလၢနတဲ အခွါမုၣ်နတဲသထ့ဖိမုၣ်န့ၣ်ဒုးနီၤ, ပှၤနီၤအိၣ်ကန့ၣ်ဒုး အဲၣ်ဒိးဟဲထံၣ်ဒီးနတဲဖိၣ်ဃဲဒီးလံနီၤ အ့ဟ့နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲတဲထီၣ်လိာ်သးဒီးအပျဲၢ်ဖိဘီၣ်ဖိန့ၣ်နီၤ, အဝဲဟဲဒီးဝဲဒၣ်နီၤ ဝဲဟဲဟဲအီၤတုၤဒီးဝဲဒၣ်လၢဖိၣ်ဃဲအအိၣ်န့ၣ်, ကဲအဒုးတဲဝဲ ပှၤတမ့ၢ်ဘၣ်အံၤနီၤ တဲဝဲ ခွါဖိၣ်ဃဲနီၤ, မ့မ့ၢ်တထံၣ်ညါဒုး နဖံးနမၤတၢ်ဒုးဝံၤလံဧါတဲဝဲ, တဲဝဲမ့မ့ၢ်တၢ်တထံၣ်ညါဒုး တဲဝဲသးဖံးဒၣ်သးမၤတၢ်ဒုးဝံၤလၢာ်လံတဲဝဲ, ပှၤအိၣ်က့ၤလၢသးတၢ်ဖံးတၢ်မၤဒုးတအိၣ်လၢၤယဲၢ်ဘၣ်တဲဝဲ, ဒီးသးအိၣ်က့ၤမဲာ်ကၠါလီၤမၢတဲဝဲ, တၢ်အိၣ်က့ၤလၢကးလၢတၢ်ဒူၣ်အနုဟဲတချုးဒီးတဲဝဲ အၢ ဘၣ်တၢ်နီတမံၤဘၣ်တဲဝဲ, ဝဲဟဲမံတ့ၢ်ဒီးဝဲဒၣ်ဒီးနတဲဖိၣ်ဃဲဖဲန့ၣ်ခံသီသၢသီ, ပှၤဝဲတဲဝဲဒၣ် အအံၤဒုးဘၣ်ဒီးကဘၣ်က့ၤဒီးလီၤတဲဝဲ ခွါဖိၣ်ဃဲဧၢ, ဒီးနကဘၣ်လဲၤဆှၢက့ၤယၤယဲၢ်ဒုးတဲဝဲ, အပှၤယလဲၤဘူးဝဲလဲၣ်နၤ အလဲၤဘူးဝဲတဲဝဲ တဘၣ်တၢ်နီတမံၤ တၢ်ယဲဒၣ်ယကဲဖိၣ်ဃဲဒီး ယအိၣ်ဒီးယမိၢ်ခံဂၤ တဘၣ်ဒီး ယလဲၤတဘူးဝဲဘၣ်တဲဝဲ, အလဲၤဘူးလဲၤဘူးတဲဝဲ တဘၣ်တၢ်နီတမံၤဘၣ်တဲဝဲ, ပျၢ်ယခံနီၤ, ပှၤဖဲန့ၣ်ဆၢကတီၢ်ဒုးမၤတသ့မၤတဘၣ်နတဲဖိၣ်ဃဲနီၤ, ဝဲပျၢ်ထီၣ်ဝဲဒၣ်နတဲသထ့ဖိမုၣ်ခံန့ၣ်နီၤ, ဝဲလဲၤဝဲဒၣ် ဝဲလဲၤလဲၤတုၤညီလၢ နတဲသထ့ဖိမုၣ်အဒၢးဘၢယါန့ၣ်နီၤ, ပှၤကထီၣ်လၢနတဲသထ့ဖိမုၣ်ဒၢးပူၤဒီး ထီၣ်ဝဲတဘူးဒီးနီၤ သထ့ဖိမုၣ်က့ၤဒီး အါတဲဝဲခွါ ဟဲထီၣ်လၢဒၢးပူၤဒီးနီၤ ဝဲလဲၤထီၣ်ဒီးဝဲဆ့ၣ်နီၤ အိၣ်ဖဲနတဲဃီ ထီၣ်ခိၣ်ဖဲဃီခီၣ်ထံးန့ၣ်နီၤ ပှၤတထံၣ်ညါန့ၣ် သထ့ဖိမုၣ်ဒုးနီၤ ပှၤက့ၤမၤန့ၢ်အီၤဒီးဘၣ်ဃးလၢထံချီမတၤဒုးဖိမတၤဒုးကနၤအံၤလီၤနီၤ ပှၤတူၢ်လီၤနီၤ, ပှၤဖိၣ်ဃဲန့ၣ်ဒုး ဟးကွၢ်တၢ်အီၣ်ဒီးအီၣ်အီၣ်ဒီးနီၤ မ့ၢ်စးကီၢ်သူၣ်ကီၢ်သးအံၤနီၤ မ့မ့ၢ်တၢ်မံၤမံၤဒုး ပှၤတၢ်အံၤဒုး တဲဝဲခွါဧၢ, ယကဘၣ်က့ၤဒီးလၢ်ဒီးခွါမုၣ်တဲဝဲ, ဒီးက့ၤဒံးတဂ့ၤဒီးတဲဝဲ, ပှၤတၢ်ယကွၢ်လၢနကူနသီဒီးတဂ့ၤယဲၢ်ဘၣ်ဒီးတဲဝဲ ဒီးယဆိကမိၣ်သးလၢခဲမုၢ်ဆ့ၣ်ဒီး ယကလဲၤဃုနၤလၢကူကၤလၢအသီနီၣ်တစိၢ်ခံစိၢ်ဒီးတဲဝဲ ဒီးနမိၢ်နီၣ်တစိၢ်ခံစိၢ်ဒီးတဲဝဲ, အါတလိၣ်ဘၣ်တဲဝဲ, ဝဲဒၣ်ရဲၣ်ပကၤယါသ့ၣ်န့ၣ်လီၤတဲဝဲ ပှၤနီၤ တထံၣ်ညါန့ၣ် ဝဲမၢဝဲဖိၣ်ဃဲန့ၣ် မံတ့ၢ်ဒီးဖဲန့ၣ်တနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲတဲဝဲပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ, လဲၤဃုန့ၢ်လံ ယခွါဖိၣ်ဃဲအကူအကၤန့ၣ်လၢဘၣ်အီၤန့ၣ် နီၣ်ခံစိၢ်သၢစိၢ်ဒီးအမိၢ်နီၣ်ခံစိၢ်သၢစိၢ်တဲဝဲ, တထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ်လဲၤဝဲဒၣ်ဒ်သိးလၢ နတဲဒ်သိးပှၤဆါတၢ်လီၢ်န့ၣ် လဲၤပှ့ၤန့ၢ်ဝဲဒၣ်အကူအကၤန့ၣ် ဒီးမိၢ်ကူအကၤန့ၣ်နီၤ, တကၠိဖိန့ၣ်နီၤ ဝဲဟးက့ၤကၠီၤဝဲဒၣ်လံ ဝဲဟးက့ၤကၠီၤဝဲဒၣ်န့ၣ်ဒီး ပှၤနီၤ ဖဲန့ၣ်ဆၢကတီၢ်ဒုး ဖိၣ်ဃဲဒုးကက့ၤလီၤနီၤ, ဖိၣ်ဃဲကက့ၤဒုးနီၤ ဒ်သိးလၢနတဲ သထ့ဖိမုၣ်န့ၣ်နီၤ ပှၤကွၢ်တၢ်ဒီးကလဲၤပျးဖိၣ်ဃဲခံဒီး ခွါဖိၣ်ဃဲတဲဝဲ ဒီးနအိၣ်ခိးယၤယံၤဒီးတဲဝဲ, ယကလဲၤပျးနခံယဲၢ်တဲဝဲ, အၢ ဒီးလဲၤပျးယခံကလဲၣ်နၤတဲဝဲ, ပှၤတထံၣ်ညါဒီး ပှၤဖိၣ်ဃဲဒုးနီၤ မၤတဘၣ်ဒီးနီၤ ကီသူကီသးဒီးနီၤ, ပှၤတထံၣ်ညါန့ၣ် ဝဲဟးက့ၤကိးဝဲဒၣ်ဒီးနတဲသထ့ဖိမုၣ်န့ၣ်နီၤ, အဝဲဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢ အမိၢ်န့ၣ် ဟးက့ၤတုၤလၢအမိၢ်ဒီးဟ့ၣ်လီၤဝဲဒၣ်ဒီးကူကၤန့ၣ်ဒီး ပှၤလၢအသီန့ၣ်ဒီးခံစိၢ်အသၢစိၢ်ဧါနီၤ, ကစၢ်တၢ်ခံစိၢ်အသၢစိၢ်ဧါန့ၣ် မၤဝဲဒၣ်ယၤန့ၣ် တထံၣ်ညါန့ၣ်ဒီးအမိၢ်ကွၢ်ဒီး အ့ဒီးဖိခွါဧၢ, တထံၣ်ညါနဟးက့ၤကိးညီလၢနခွါသထ့ဖိမုၣ်ဒီးကလဲၣ်နၤတဲဝဲ, ပှၤသ့ၣ်ညါဘၣ်တၢ်ဟဲဃ့ပျးယခံမိၢ်တဲဝဲ, ပှၤတထံၣ်ညါဝဲန့ၣ် အိၣ်ဝဲဒၣ်ဖဲန့ၣ်ဒီး တၢ်မံတ့ၢ်ဖဲန့ၣ်ဒီးခံသီအသၢသီန့ၣ်နီၤ, ပှၤဒ်သိးလၢအမိၢ်န့ၣ် ကဲပှၤကညီလၢနီၢ်ဖှီၣ်နီၢ်ယာ်ယါန့ၣ်ဒုး ဘၣ်ဒီးအကစၢ်ဒီးနီၤ သူၣ်ဆံးသးဆံးယါဒုးနီၤ, ကစၢ်သူၣ်ဆံးသးဆံးယါန့ၣ်ဝဲဒုး မၤသ့မၤဘၣ်နီၤ, ပှၤတၢ်အံၤဒုး တဲဝဲဒၣ်ဖိခွါန့ၣ် ဖိခွါဧၢ, အံၤဒုး က့ၤဆှၢက့ၤ ဘၣ်ဃးဒီးသထ့ဖိခွါအံၤ, ဘၣ်ဃးလၢနတဲသထ့ဖိမုၣ်တၢ်အံၤနီၤ, က့ၤဆှၢက့ၤ တဲဝဲ, ခဲကိးဒုးနီၤ အပၢ်ဒုးနီၤ ကဟဲမၤကိၢ်ကဟဲမၤဂီၤပှၤတဲဝဲ, လၢဂီၤဒုးက့ၤဆှၢကွံာ်အီၤနီၤ, ပှၤတထံၣ်ညါဝဲဒီးအဖိခွါဒုးမၤတဘၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ကဲခွါမုၣ်က့ၤတခီတဲဝဲ, တထံၣ်ညါန့ၣ်ဝဲဟးက့ၤဆှၢက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး ဟးက့ၤဆှၢတုၤဝဲဒၣ်လၢအဒၢးန့ၣ်နီၤ, မ့မ့ၢ်လၢဖိၣ်ဃဲအနီၤ အဃၣ်ခိၣ်ဒီးဟးက့ၤဝဲဒၣ်န့ၣ်နီၤ, ပှၤမ့မ့ၢ်လၢနတဲသထ့ဖိမုၣ်အနီၤ ပှံထီၣ်အမိၢ်ပၢ်ယဲနီၤ, ပှၤဒီး ကးဝဲဒီးဖိမုၣ် နဘၣ်ယဲၢ်တၢ်မနုၤလဲၣ်နၤတဲဝဲ, ဒီးခါကန့ၣ်ဒုးတဲဝဲ ယဆိကမိၣ်သးလၢ ယကအဲၣ်ဒိးယခွါဖိၣ်ဃဲဒၣ်န့ၣ်နီၤ, ယလဲၤအိၣ်ဒီးဖဲန့ၣ်ဒီးအမိၢ်အပၢ်န့ၣ်, အမိၢ်န့ၣ်နီၤ မ့ၢ်ပှၤတဂၤလၢနီၤ သူၣ်ဆံးသးဆံး မ့ၢ်ပှၤလၢနီၤ တၢ်တအိၣ်တၢ်တယၢၤဘၣ်ခိၣ်ဃိန့ၣ်ဒီး သးဝဲဒၣ်လၢနီၤ နကလဲၤမၤကိၢ်လဲၤမၤဂီၤခိၣ်ဃိန့ၣ် ဝဲမၢဒ်သိးလၢယဟးက့ၤဆိတဲဝဲ, ခိၣ်ဃိန့ၣ်ဒုး ပှၤယမၤတသ့ယမၤတဘၣ်ဘၣ် ပၢ်ဧၢတဲဝဲ, ပှၤတထံၣ်ညါဒီးသထ့ဖုပှၢ်တဲဝဲ အ့ လၢယၤဒ်တဲဝဲ ယကလဲၤလၢယၤဒ်, တမ့ၢ်လၢယမၤကိၢ်ယမၤဂီၤဘၣ် ယကလဲၤတဲအီၤလၢမုာ်မုာ်လီၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် သထ့ဖုပှၢ်န့ၣ်နီၤ ကိးထီၣ်လိာ်သးဒီးအပျဲၢ်ဒီးအဘီၣ်ဒီး လဲၤဝဲလီၤနီၤ, အဝဲလဲၤလဲၤဒီးလဲၤဝဲတုၤညီလၢနတဲဒ်သိးလၢ ဖိၣ်ဃဲအမိၢ်န့ၣ်နီၤ, ဖိၣ်ဃဲအမိၢ်ထံၣ်ဒီးအ့ဒီး မ့ၢ်ယဲမ့ၢ်တဂၤဖုပှၢ်ဟဲဒီးတဂၤလဲၣ်နီၤ, ဖိၣ်ဃဲကွၢ်ဒၣ်အတၢ်န့ၣ်သထ့ဖုပှၢ်ဒီဂၤညါတဲဝဲမိၢ်, နတၢ်ဒုးသံလံဧါ ဖိခွါဧၢနီၤ, ယတဲနၤလံ လဲၤမၤဘူးတဂ့ၤ လဲၤမၤဘူးတဂ့ၤ တထံၣ်ညါဒုးဟဲလၢကစၢ်ဒုးပသံယၤဒီး, ဘၣ်တၢ်နီတမံၤဘၣ်တဲဝဲမိၢ်, တထံၣ်ညါနဟဲတုၤန့ၣ် ဒီးဖါတံၢ်တဲဝဲ နဟဲတုၤခါလၢ်တဲဝဲ, တဲဝဲဖိဒိၣ် သးဟဲတုၤခါအံၤလဲၣ်တဲဝဲ, ပှၤဒီးနဟဲလၢယအိၣ်ဒီးနတၢ်လိၣ်တၢ်တဲအိၣ်ညီမံၤမံၤဧါဒီးတဲဝဲ ပှၤတၢ်လိၣ်တၢ်တဲဒုးအိၣ်နီၤ, ပှၤယဖိမုၣ်ယၤဒုးနီၤ က့ၤဖဲမဟါဒုးမဲာ်တမုာ်နါတမုာ်ဘၣ်နၤတဲဝဲ, အ့ဟ့ဒီး တလိၣ်ဘၣ်တဲဝဲ ဒိၣ်မုၢ်ပှၢ်ဧၢနီၤ, နဲဒၣ်နကဲလၢပှၤနီၢ်ဖှီၣ်ပှၤနီၢ်ယာ်သ့ၣ်ဂ့ၤနီၤ, တမ့ၢ်လၢယကွၢ်တလီၤသုဘၣ်တဲဝဲ ယပာ်သုဒ်သိး ယအဲၣ်သုဒ်သိးလီၤ တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် ပှၤဖိသၣ်ဒီးတဲဝဲကွၢ်လိာ်သးမ့ၢ်ဂ့ၤဒီး အမဲာ်ထူၣ်မ့ၢ်လိာ်သးဒီး ဒုးအဲၣ်အီၤတခီနီၤ တဘၣ်တၢ်နီတမံၤဘၣ်တဲဝဲ. ပှၤတထံၣ်ညါန့ၣ်န့ၣ် အဒိၣ်မုၢ်ပှၢ်န့ၣ်နီၤ သးဆူၣ်ထီၣ်က့ၤဝဲတစဲးဖိဒုနီၤ ခိၣ်တီဒုနီၤ ပှၤသးဆံးညီလၢကၠီဒီးဝဲဒု ဆိကမိၣ်သးလၢသံဝဲဒုနီၤ. တထံၣ်ညါန့ၣ် ဟဲတဲတကံၢ်တဲတကိးဒု ဘၣ်ဂီၢ်ထီၣ်လံနီၤ. ဘၣ်ဂီၢ်ထီၣ်တဘျီညါန့ၣ်ဒီး ပှၤသထ့ဖုပှၢ်န့ၣ်က့ၤဝဲဒၣ်န့ၣ် က့ၤဝဲန့ၣ် တဲဝဲဒၣ်အဖိမုၣ်န့ၣ် ကဲ ဖိမုၣ် တထံၣ်ညါဒု သးလဲၤတဲန့ၢ်နၤဒု ဘၣ်ဂီၢ်ဘၣ်ဒွးလံနီၤ. အဒုအိၣ်က့ၤလၢသုကဘၣ်အိၣ်ဃုာ် သုကဘၣ်ဆိးဃုာ်လီၤနီၤ. ပှၤဒီးဖဲန့ၣ်ဆၢကတီၢ်ဒီးထီၣ်ဘးလၢတနွံအခံနွံအန့ၣ် ပှၤတ့ဃုာ်ဝဲန့ၣ်တဲ သထ့ဖိမုၣ်ဒီးနတဲဖိၣ်ဃဲဖးခုန့ၣ်နီၤ ဖိၣ်ဃဲဖးခု ပှၤတ့ဃုာ်ပှၤဖျီဃုာ်ဒုဝံၤလၢာ်လံနီၤ. ပှၤဒီးပှၤတ့ဃုာ်ပှၤဖျီဃုာ်ဝံၤတဘျီညါန့ၣ် ဖိၣ်ဃဲဖးခုန့ၣ်ဒု ဟးက့ၤအိၣ်က့ၤဝဲဒၣ်လၢနတဲလၢအမံၤပှၢ်ဝဲန့ၣ်နီၤ မ့ၢ်လၢအမိၢ်ဒီးအိၣ်က့ၤဝဲဒၣ်ဖဲန့ၣ်တဂၤဒီး ဝဲဟးက့ၤကွၢ်ဆွဲဒီးအမိၢ်တဘျီတဘျီယဲနီၤ. ပှၤနီၤ တၢ်တနံၣ်ညါန့ၣ်နီၤ ပှၤမ့မ့ၢ်ဒ်သိးလၢအမံၤပှၢ်သထ့ဖုပှၢ်န့ၣ် တဲဝဲဖိၣ်ဃဲဖးခုန့ၣ် ကဲ အဒုတဲဝဲမၤဖိၣ်ဃဲဧၢနီၤ မ့မ့ၢ်တၢ်တနံၣ်ညါဒုနီၤ ဘၣ်ဃးလၢစံာ်ဖိနၢ်ဖိဒုတဲဝဲ ယကမၢနမၤခဲလၢာ်လီၤနီၤ. ပှၤ ဒီးလိၣ်ဝဲလဲၣ်နီၤ မ့မ့ၢ်ယမၤဒီးမၤယၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤလဲၤလီၤဟ့ၣ်န့ၢ်ဝဲ တဲဖိၣ်ဃဲဖးခုန့ၣ်နီၤ ဖိၣ်ဃဲဖးခု ကွၢ်ဒ်န့ၣ်အ့ ဒီးစံာ်တလီၢ်ဒုနီၤ ပှၤတအ့ၣ်က့ၤဘၣ်နီၤ ဖးလဲၢ်တလၢမဲာ်ကွၢ်န့ၣ်နီၤ အဝဲဒုမၤမ့ၢ်န့ၢ်ဒုနီၤ အဝဲဒုပှၤနီၤ ဘုဒုနီၤ နအီၣ်တူၢ်ဒုနီၤ တဘျုးနံၣ်တဘျုးလါနီၤဝဲဒုနီၤ. ပှၤထံၣ်ညါန့ၣ် ဖိၣ်ဃဲ ဒ်သိးလၢ တဲဖိၣ်ဃဲဖးခုန့ၣ် ကွၢ်ပာ်ဃဲနီၤ လိၣ်ဘၣ်တဲဝဲ ဒုတဲဝဲပၢ်ဧၢနီၤ မ့ၢ်ဘၣ်ဃးလၢနစံာ်လီၢ်နၤလီၢ်သ့ၣ်တဖၣ်ဒုသးမၤန့ၣ်လဲၣ် တဲဝဲတဘၣ်တၢ်နီတမံၤဘၣ်တဲဝဲ. ပှၤအဒုတဲဝဲသးပျဲၢ်ဒုနီၤ အိၣ်ဂၤပှဲၤညါ သးပျဲၢ်ဒုမၤတဝးနီတမံၤဘၣ်တဲဝဲ. တလိၣ်ဘၣ်နီၤ. တထံၣ်ညါန့ၣ် ဘၣ်ညါလၢ တဲတၢ်စူၤလီၤလံ တၢ်စူၤလီၤတထံၣ်ညါန့ၣ်နီၤ ပှၤဖိၣ်ဃဲဖးခုန့ၣ်နီၤ ပှၤစးထီၣ်ခရါစးထီၣ်ထဲလံ ထံၣ်ညါန့ၣ် ကိးထီၣ်ဝဲဒၣ်ဒီးအပျဲၢ်ဖိဒီးအဘီၣ်ဖိန့ၣ် ပှၤပနၢ်ဒုနီၤ နမၤသ့မၤဘၣ်နီၤ ပှဲၤခိးဘ့ၣ်ပူယၤနီၤ ထံၣ်ညါန့ၣ်နီၤ. ပှၤထဲတထဲထဲတထဲဖဲန့ၣ် ထီၣ်ဘးညါလၢ တဲကိးညီလၢဒီဒီလါယဲနီၤ. တုၤလၢဒီဒီလါတဘျီညါန့ၣ်နီၤ ထဲဒၣ်ဒီးတၢ်ဝံၤလၢကၠီပျီနီၤ. တၢ်ဝံၤလၢတဘျီညါဒီးထဲန့ၣ်ဝဲဒၣ်ဒီးတကးလီၢ်ဒုနီၤ တကးလီၢ်ဒီးကဘၣ်ညီလၢနတဲ အခီး 50 60 ဒုနီၤ. တုၤလၢထဲန့ၣ်တကးလီၢ်လၢကကနးနးဒုဘုဒုနတဲလၢညီဒီဒီကဲနီၤ တုၤလၢဖှံလီၤဝဲဒုနီၤ. ပှၤတုၤလၢဖှံလီၤတဘျီညါဒု ဖိၣ်ဃဲဒုတဲဒီး သထ့ဖုပှၢ်ပျဲၢ်ဖိဘီၣ်ဖိဒုနီၤ စးထီၣ်ဖှံလီၤလံနီၤ. ဖှံလီၤဖှံလီၤ ပှၤအိၣ်ဘှံးအိၣ်သါချုးဘၣ်နီၤ ဘၣ်ဂုာ်ဖံးဘၣ်ဂုာ်မၤတပှၢ်ယဲလီၤ တထံၣ်ညါန့ၣ်နီၤ. တုၤလၢဖှံလီၤဝဲဒၣ်ဝံၤတဘျီညါန့ၣ်ဒီး အိၣ်ခိးဒၣ်က့ၤဝဲလၢနတဲ ဘုန့ၣ်နီၤ ဘၣ်ထဲးသ့ဝဲန့ၣ် နတဲတုၤလၢဘုဘၣ်ထဲးဝဲန့ၣ် အိၣ်က့ၤဝဲဒၣ်လၢဘၣ်သူၣ်န့ၣ်နီၤ တထံၣ်ညါန့ၣ်နီၤ. ပှၤထဲးဘၣ်ဖၢဘၣ်က့ၤဒၣ်လၢကကနးနးတုၤလၢဝံၤခဲလၢာ်ကၠီပျီဝဲန့ၣ် ပှၤကစီၤဒ်သိးလၢနတဲသထ့ဖုပှၢ်ပျဲၢ်အီၤန့ၣ် က့ၤတဲဝဲနတဲသထ့ဖုပှၢ်န့ၣ် ပှၤတဲဝဲမၤဒီးနမၤဖိၣ်ဃဲဒၣ်ဒုးအိၣ်ဘှံးအိၣ်သါဘၣ်ချုးလဲၣ်နၤတဲဝဲပှၤတဂၤ သုတဲပိၢ်သုတဲအါတၢ်တဂ့ၤတဲဝဲ ပှၤမၤကဲဒီးသုမၤကဘၣ်ကဲဝဲယဲၢ်ဒၣ်တဲဝဲ. ပှၤတထံၣ်ညါန့ၣ်ဒုးအပျဲၢ်တဲပိၢ်တဲအါတၢ်နီတဖျၢၣ်လၢၤဘၣ်နီၤ. တထံၣ်ညါဒုးတုၤလၢဘုဘၣ်သူၣ်ဝဲန့ၣ် ပှၤထဲးတကးဖိလံနီၤ. ပှၤထဲးထဲးဝဲန့ၣ်နီၤ လၢထဲးကျါထဲးလီၤနီၤ လၢသူၣ်ကျါဒုးသူၣ်လီၤနီၤ. ဖဲန့ၣ်ဆၢကတီၢ်ဒီးသူၣ်လီၤဘုသူၣ်လီၤဟုဒုနီၤ တ့တၢ်ညီလၢတဲဒီဒီလါလၢကထီၣ်ညီလၢခံလါန့ၣ်နီၤ. ပှၤတၢ်လၢသူၣ်ဘုဝံၤဒီးသူၣ်ဝဲဆိလၢညါကျါဒီးတၢ်ဘုထီၣ်လါလံနီၤ. ပှၤတထံၣ်ညါန့ၣ်ဒုးသူၣ်ဘုသူၣ်ဟုဒုဝံၤလၢာ်လံနီၤ. ပှ့ၤနီၤတထံၣ်ညါန့ၣ်ဒီး အ့ဟ့နီၤ နတဲကစီၤပၤလၢအက့ၤကိးဒၣ်နတဲ နတဲဒ်သိးလၢနတဲဖါတံၢ်ဖိမုၣ်ဒီးနၤဖိခွါန့ၣ် ဟဲကွၢ်ဒၣ်အ့ဒီးတဲဝဲ ခွါဖိၣ်ဃဲဒၣ်ဒုးဒီး အ့ဖံးဒၣ်မၤတၢ်ဒ်ဒ် ပှၤဝဲဒုး ဘၣ်ဃးလၢသထ့ဖုပှၢ်အစ့တလီၢ်န့ၣ်နီၤ ပှၤမၤအီၣ်တန့ၢ်နီတဂၤဒီး ပှၤန့ၢ်ဝဲဒၣ်မၤတၢ်မၤဝဲန့ၣ်န့ၣ် ပှၤသးပတြၢၤမူနီၢ်လီၤ. ပှၤတထံၣ်ညါဝဲဟဲကွၢ်ဒၣ် အဒုးပှၤတတဲပိၢ်တဲအါလီၤနီၤ ဝဲက့ၤနီၤ. ပှၤတထံၣ်ညါန့ၣ် ဝဲအိၣ်အိၣ်တုၤညီလၢ နတဲအခ့အခါဘၣ်ညီလၢဘုဒုးဘၣ်ကိးလံယဲနီၤ. ဘုဘၣ်ကိးဟုဘၣ်ကိးတထံၣ်ညါန့ၣ်နီၤ ကဲနီၤ ပျဲၢ်ဖိဘီၣ်ဖိ တဲဝဲတထံၣ်ညါဒီး ပကဘၣ်စးထီၣ်ကိးဘုကိးဟုလီၤနီၤ. စးထီၣ်ကိးဝဲဘုကိးဝဲဟုန့ၣ် ကိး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 ပှၤနီၤ တထံၣ်ညါန့ၣ်ဒုးဖိၣ်ဃဲဖးခုန့ၣ်နီၤ ကိးဘုကိးဟုဖဲန့ၣ်ဒုး ကစၢ်ဒုးမၤတပှၢ်နီၤ အိၣ်ဘှံးအိၣ်သါတချုးဘၣ် တၢ်ခံလါတၢ်သၢလါတီၢ်ပူၤန့ၣ်နီၤ ကိးဘုကိးဟုဒုဝံၤနီၤ ဒီးပျဲၢ်ဖိဒီးဘီၣ်ဖိနီၤ ကိးဝဲဒီးကးနီၤ ကးဝဲဒုးဝံဖိဝံဖိဒီးပီၢ်ဒီးပှၢ်တုၤလၢန့ၢ်ဘုန့ၢ်ဟုဘၣ်ဒီးနီၤ ပှၢ်ဝဲန့ၣ်ဒုး နမၤသ့မၤဘၣ်လၢနီၤ ဘုဖီဒီးနီၤ အဖျၢၣ်လၢအဆံဒီးဝဲနီၤ အဖျၢၣ်လၢအဆံ 20 30 ဒီးနီၤ ဘုဖီဒီးပှဲၤပှဲၤနီၤ တဖျၢၣ်ဒိၣ်နီၤ တဖျၢၣ်ဒိၣ်နီၤ တ တထံၣ်ညါန့ၣ် မၤဘုမၤဟုဝံၤလံ နဟးက့ၤတဲဝဲပၢ်ဧၢ တထံၣ်ညါဒီးတၢ်ဖံးတၢ်မၤဒိၣ်ဝံၤလၢာ်လံ တဲဝဲ, ပှၤခါကန့ၣ်ဒုးနီၤ ဘုဖီဒုးပှဲၤပှဲၤကိးဖျၢၣ်ဒဲးလီၤ တဲဝဲ. ပှၤထံၣ်ညါနပၢ်ကွၢ်ဃီ နီၤ ဘၣ်ဃးလၢသးတၢ်လီၢ်တဘ့ၣ်ဒုးနီၤ ကြၢးဘၣ်တၢ်ဘၣ်ဒီး တဲဝဲသးမၤဖိၣ်ဃဲဖးခုလီၤနီၤ. တထံၣ်ညါနီၤ ပှၤမံပှၢ်ဒီးအဲၣ်အီၤဒိၣ်မး တၢ်လၢတဲဖိၣ်ဃဲဖးခုတၢ်န့ၣ်နီၤ အိၣ်ဖဲန့ၣ်တယံာ်တမီၢ်န့ၣ် အမံပှၢ်န့ၣ်တ့လီၤလီၤဆီန့ၣ် က့ၤဝဲဒၣ်ဒီးအဒၢးဒီးအလီၢ်တဖျၢၣ်ယဲနီၤ. အိၣ်က့ၤဝဲဒၣ်နတဲဒီမိၢ်ဝၤခံဂၤန့ၣ် အိၣ်ဝဲဒၣ်ဖဲန့ၣ်န့ၣ် နတဲတယံာ်တမီၢ်န့ၣ်နီၤ တဲဝဲဒၣ်ပှၤမုၣ်ပှၢ်ဧၢ ဘၣ်ဒီး ယကဘၣ်က့ၤကိးအိၣ်က့ၤဒီးယမိၢ်ဧါဒီး တဲဝဲ ဒီးက့ၤကိးအိၣ်က့ၤဒီး တဲဝဲ နမိၢ်ဒီးသးပှၢ်လံဒီး တဲဝဲ မ့ၢ်ဟဲအိၣ်ဒါက့ၤလံ တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ် တဲဝဲ. ဘၣ်တနံၤန့ၣ်ဝဲက့ၤဝဲနတဲဒီမိၢ်ဝၤခံဂၤန့ၣ် အဝဲက့ၤက့ၤက့ၤဒီးက့ၤတုၤဝဲဒၣ်လၢအမိၢ်န့ၣ် တၢ်မိၢ်ဒီးတထံၣ်ညါဒီးသးပှၢ်ထီၣ်ဖးဒိၣ်လံ. မိၢ်ဧၢ တဲဝဲ မ့ၢ်ဘၣ်ဃးလၢ လၢတီၤလၢဒဲနီၤ တထံၣ်ညါဒီးတလိၣ်အိၣ်လၢၤဘၣ် တဲဝဲ က့ၤအိၣ်ဒါက့ၤဒီးယၤလၢ တဲဝဲလၢဒၢးလၢလီၢ်လၢဒူပူၤတဝီပူၤန့ၣ် တဲဝဲ. ပှၤတထံၣ်ညါဝဲ ဝဲကိးထီၣ်က့ၤဝဲဒၣ်အမိၢ်ဒီး ဝဲဟးက့ၤကိးက့ၤဝဲဒၣ်အမိၢ်န့ၣ်နီၤ. ဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢ အဖိအိၣ်အဒၢးအလီၢ်န့ၣ်နီၤ တထံၣ်ညါန့ၣ် တုၤလၢလဲၤကိးအိၣ်က့ၤအမိၢ်ဝံၤတဘျီညါန့ၣ်နီၤ ဒ်သိးလၢဖုဒီးအဖိအလံၤသ့ၣ်တဖၣ်န့ၣ် မၤအီၣ်က့ၤဝဲဒၣ်နတဲအခုးအသံၣ်တၢ်လီၢ်တၢ်ကျဲဖဲန့ၣ်နီၤ မ့မ့ၢ်လၢဖိၣ်ဃဲဖးခုအီၤဒုးနီၤ ဟးက့ၤအိၣ်က့ၤဝဲဒၣ်ဒီးအမိၢ်ယဲနီၤ ဒီးအဖိဒီးအမါဒီး အိၣ်ထီၣ်ဝဲဒၣ်ဒီးအဖိတဂၤခံဂၤယဲနီၤ အိၣ်ဃူအိၣ်ဖိးဝဲဒၣ်န့ၣ် တထံၣ်ညါန့ၣ်ဒုး ဘုဟုဒုးနီၤ အီၣ်ဒုးပှၤဝဲဒုးတိၢ်တဘျုးန့ၣ်တဘျုးလၢနီၤ အိၣ်မုာ်အိၣ်ခုၣ်က့ၤဝဲဒၣ်န့ၣ်နီၤ ပှၤမၤသ့အီၣ်ထီၣ်က့ၤဝဲဒၣ်ကတၢၢ်ဝဲဖဲအံၤနီၤ ဖိၣ်ဃဲဖးခုနီၤ ဖိၣ်ဃဲဖးခုလၢ အဲၣ်ဘၣ်ဒီးသထ့ဖိမုၣ်ဒီးနီၤ အဂ့ၢ်အကျိၤန့ၣ်နီၤ ကတၢၢ်လံနီၤ တမူတကိးမုၢ်ဂၢ်ဖါတံၢ် ဖံဖံဖုဖုနီၤ ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး လၢဟဲဟ့ၣ်ဂံၢ်ဟဲဟ့ၣ်ဘါယၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒ်နီၢ်ဂၤဒဲးဒ်မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.